Okay နီၤ ဒီးဝဲကျဲတနံၤညါအံၤ လါမၤရှး 7 သီ 2022 န့ၣ် အဲၣ်ဒိးဟဲ update လိာ်သးဒီပုၢ်ဝဲၢ်ဘၣ်ဃးဒီးတဲမိ အမ့သမံတဂၤန့ၣ် အတၢ်သံအ case ခါန့ၣ် တစဲးဖိနီၤ. ယကဒုးနဲၣ်သုဝဲဒၣ်လၢတၢ်ဂီၤမူတခါခံခါတနီၤနီၤ. ဘၣ်ဃးဝဲဒၣ်လၢတၢ်ထုးဖှိၣ်ဝဲဒၣ် evidence တၢ်အုၣ်ကီၤသးန့ၣ်အိၣ်တနီၤ, တၢ်ဂ့ၢ်တၢ်ပူၤထွဲဘၣ်ဃးဝဲဒီး အဝဲဒၣ်အမိၢ်မ့ၢ်ဂ့ၤ အကၠီမ့ၢ်ဂ့ၤ ဒီးအနီၢ်ကစၢ်သ့ၣ်တဖၣ်ဒီးဘၣ်ဃးဒီးပိာ်မုၣ်ပိာ်ရီသ့ၣ်တဖၣ်န့ၣ် ဆူးပံၤပူၤပာ်နီၤ. ဖဲန့ၣ်န့ၣ် အဃိန့ၣ် ဒီပုၢ်ဝဲၢ်အိၣ်ခိးကွၢ်နီၤ, ယကဒုးနဲၣ်သုလၢတၢ်ဂီၤမူ ဒီးယက share ပၠးသုတစဲးတစဲးဒ်သိးလၢသုကနၢ်ပၢၢ်ထွဲဝဲဒၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ဒ်တၢ်ကစီၣ်ပာ်ဖျါဝဲအသိးန့ၣ် ယအဲၣ်ဒိးဒုးကဲထီၣ်လၢတၢ်ဂီၤမူ ဒီးယအဲၣ်ဒိးဒုးနဲၣ်လၢတၢ်ဂီၤ, ဘၣ်မနုၤဃိလဲၣ် ပှၤအါဂၤန့ၣ် စ့ၣ်ဝင်စားဝဲတၢ်ဂ့ၢ်တခါအံၤ, တဘျီတခီၣ်ပတဲန့ၢ်အီၤန့ၣ် အဆၢတကၠီၤတလီတကၠီၤဝဲဒၣ် နမ့ၢ်ဘၣ်တဲန့ၣ် ဒီဒူၣ်န့ၣ်တဲတကဲဘၣ်နီၤ, စးထီၣ်လၢခီၣ်ထံးတဆီတဆီတဆီန့ၣ် တၢ်ကစီၣ်န့ၣ် ယိၤတၢ်ကစီၣ်န့ၣ် အဝဲသ့ၣ် update ညါသး 5 မံးနံးတဘျီ 5 မံးနံးတဘျီနီၤ, တဲဒီယုၢ်လီၤအဃိသတးန့ၣ်န့ၣ် ပကတဲကျၢၤနီၢ်သးဒ်လၢအဝဲဒၣ် evidence တနီၤလၢတၢ်ထံၣ်န့ၢ်အီၤ, တၢ်အုၣ်ကီၤသးတနီၤလၢတၢ်ထံၣ်န့ၢ်အီၤ တၢ်ထၢန့ၢ်အီၤဒီးတၢ်က ဘၣ်ဃးဒၣ်တၢ်ကဒုးဝဲဒၣ် case တခါအံၤ, တၢ်ကတီၣ်ထီၣ်ဝဲဒၣ်လၢကွီၢ်ကဲလဲၣ်ကဲလဲၣ်အဂ့ၢ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်အိၣ်ခိးကနၣ်နီၤ သုလဲၤကွၢ် ဒီးဒီပုၢ်ဝဲၢ်သုကွၢ်ဝဲဒၣ်ဖဲ screen တဘ့ၣ်အပူၤအံၤန့ၣ် တၢ်ဂ့ၢ်တခါအံၤန့ၣ် ပှၤ share ဝဲလၢမဟါလံၤလံၤလံမ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤဘၣ်မူဘၣ်ဒါတဂၤအကိးဝဲဒၣ်မံၤလၢတ့ၢ်အံၤနီၤ. မဟါတနံၤဖဲ 7 သီန့ၣ် အဝဲလဲၤလီၤကွၢ်ဝဲဒၣ် camera လၢပှၤဒိပှၤဃးတၢ်န့ၣ် အလီၢ်န့ၣ်လၢအနီၢ်ကစၢ်နီၤ. လဲၤဝဲဒီးကွၢ်ထံကွၢ်ဆးဝဲဒၣ် မ့ၢ်အမ့ၢ်တၢ်နီၢ်ကီၢ်ယၤ မ့ၢ်ပှၤ edit ထီၣ်ဝဲဟါနီၤ. ဖဲဖဲန့ၣ် အဝဲလဲၤကွၢ်ဝဲဒီးထံၣ်ဝဲန့ၣ် မ့ၢ်ကဲဃဲၤတၢ် ပှၤတၢၤလီၤတၢ်တခါန့ၣ် လီၤတံၢ်လံနီၤ. မ့ၢ်ပှၤတၢၤလီၤပှၤကညီဧါ မ့ၢ်ပှၤတၢၤလီၤတၢ်ဘိၣ်ဧါ ပှၤတၢၤလီၤမတၤလဲၣ်အီၤဒ်န့ၣ် တသ့ၣ်ညါဘၣ်. နာ်က့ချံတဘ့ၣ်န့ၣ် တဘ့ၣ်ဃီလီၤလၢတဲမိၢ်ဒိးဝဲတဘ့ၣ်န့ၣ်လီၤနီၤ. အဝဲဒၣ် ခီပညီချံတဘ့ၣ်န့ၣ်န့ၣ် အတၢၤလီၤတၢ်န့ၣ် ပှၤကညီန့ၣ် အမ့ၢ်မူန့ၣ် အဒိအမ့ၢ်လီၤတဲာ်မ့ၢ်ဂ့ၤ ပှၤမ့ၢ်တၢၤလီၤမ့ၢ်ဂ့ၤန့ၣ် အကဘၣ် အကဲလဲၣ် အကဘၣ်ဟူးမ့ၢ်နီၤ အကဘၣ်ဂဲၤပျုၢ်မ့ၢ်နီၤ. အကဘၣ်ဂဲၤပျုၢ်န့ၣ် အတၢ်ပိၢ်စၢ်န့ၣ်လီၤအသးလၢပှၤတၢၤလီၤတၢ်န့ၣ် အပိၢ်စၢ်ဒ်သိးလၢပှၤတၢၤလီၤဝံၤတလီၤမးလီၤမ့ၢ် တၢ်ဟူးတၢ်ဂဲၤ အ reaction တအိၣ်နီတမံၤဘၣ်. ဖျါသးဒ်သိးလၢအဃိန့ၣ် မ့ၢ်တၢ်ကဲထီၣ်တၢ်ဆိကမိၣ်လၢအတၢ်လၢပှၤတၢၤလီၤဝဲတခါန့ၣ် မ့ၢ်တၢ်ဘိၣ်ဧါ မ့ၢ်ပှၤကညီဧါနီၤ. အဃိန့ၣ် အဝဲဒၣ်လဲၤကွၢ်ဝဲလၢအနီၢ်ကစၢ်ဒီးထံၣ်ဝဲဒၣ် မ့ၢ်အဃိသတးန့ၣ် ဒီပုၢ်ဝဲၢ်နီၤ အဝဲဒၣ်ပှၤဘၣ်မူဘၣ်ဒါတဂၤလၢအမံၤလၢတ့ၢ်န့ၣ် အဝဲလဲၤကွၢ်ဝဲဒၣ်ဒီး ထံၣ်ဝဲဒၣ်သပှၢ်ကတၢၢ်လၢပှၤတၢၤလီၤတၢ်တခါန့ၣ် လီၤတံၢ်လၢအဃိန့ၣ် တၢ်တခါအံၤမ့ၢ်ဝဲဒၣ်တၢ်အုၣ်ကီၤသးတခါလၢ ကဘၣ်ဘၣ်ထွဲဘၣ်ဃးဒီး case လၢတဲမိအဃိန့ၣ် တၢ်ကဘၣ်ဟံးပာ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် တၢ်ကဘၣ်သမံသမိးတၢ်လီၤတံၢ်တဆဲးဒံး ဘၣ်မနုၤဃိလဲၣ် အဝဲဒၣ် camera ဒိပာ်ဃာ်အိၣ်နီၤ သုကွၢ်စၢ်ကွၢ်နီၤ. ဘၣ်ကွၢ်ထံထံလီၤတၢ်ဟဲန့ၣ် ကွၢ်ကလီကလးတဖျါ ဘၣ်မနုၤဃိလဲၣ် အဝဲယံာ်လီၤဒီး camera ဒုး zoom ဝဲနီၤ. အဃိန့ၣ် နဘၣ်ကွၢ်မိၢ်မိၢ်နီၢ်ဘၣ်န့ၣ်ထံၣ်လီၤမးတခါအံၤ အဝဲကပျးဝဲဒၣ်ဖဲတၢ်ကဝီၤကျိၤလီၤ ကပျးနၤပျၢ်ခိၣ်န့ၣ် သုကွၢ် တၢ်ဝါအိၣ်တခါယၤ ဖဲတၢ်ကဝီၤကျိၤဟဲပူၤအံၤန့ၣ် အဖျါဒီးအဖျါတရှဲဘၣ်နီၤ အဖျါဒီး ပှၤတၢၤလီၤတၢ်တခါန့ၣ် ယဲယကွၢ်ဖျါမးလၢပှၤတၢၤလီၤတၢ်တခါန့ၣ် အဃိန့ၣ်န့ၣ် သုကွၢ် ကွၢ်မ့ၢ်ထံထံနီၤ အဖျါဒ်သိးပှၤတၢၤလီၤတၢ်တခါလီၤတံၢ်လီၤမးနီၤ. ကွၢ်ကဒီးအသီတဘျီနီၤ ကွၢ်မ့ၢ်ထံလၢအန့ၢ်ဝဲဒၣ်တၢ်ကဝီၤကျိၤဒီး ပျၢ်ခိၣ်န့ၣ် အဃိန့ၣ်နီၤ ဒီပုၢ်ဝဲၢ် အဝဲဒၣ် လဲၤကွၢ်ထံဝဲဒၣ်လၢအနီၢ်ကစၢ်ဒီးထံၣ်ဝဲဒၣ် အဝဲဒၣ် အထံၣ်ဝဲဒၣ်ဒ်သိးလၢပှၤပျဲလီၤဝဲလၢ social media ပူၤတလီၤနီၤ နဲၣ်ဝဲဒၣ်စုန့ၣ်အံၤ ဖဲအံၤဖဲအံၤမးနီၤ. အဃိန့ၣ် တၢ်လီၤတဲာ်တခါန့ၣ် ကွၢ်သုကွၢ်ထံထံနီၤ ကွၢ်လၢပျၢ်ခိၣ်ဒီးကွၢ်လၢတၢ်ကဝီၤကျိၤပူၤန့ၣ် ကနဲၣ်ပၠးဝဲဒၣ် ထံအတၢ်ဝါလီၤတဲာ်ဖဲန့ၣ်တခါနီၤ. တၢ်တခါန့ၣ်မ့ၢ်ဝဲဒၣ်တၢ်အုၣ်ကီၤသးလၢ အရ့ဒိၣ်တခါ ဘၣ်မနုၤဃိလဲၣ် တၢ်တခါအယံာ်မးနီၤ ပှၤဒိဝဲဒၣ်ယံာ်ဝဲ zoom လီၤန့ၣ် ကွၢ်ဖျါတရှဲဘၣ်. ဘၣ်ဆၣ်သနာ်က့န့ၣ် ကဘၣ်လၢအိၣ်လၢတၢ်သမံသမိးအလီၢ်န့ၣ်လီၤနီၤ ဒီပုၢ်ဝဲၢ်နီၤ တၢ်ကဘၣ်မၤလီၤတံၢ်အီၤ. Okay နီၤ ဒီပုၢ်ဝဲၢ်ဟဲကွၢ်ကဒီးတၢ်အုၣ်ကီၤသးအသီတခါနီၤ. လၢမုၢ်ကအုတခါန့ၣ် အကဲပှၤတၢၤလီၤပှၤကညီနီၤ. လၢအံၤတခါန့ၣ် အကဲတမ့ၢ်ပှၤတၢၤလီၤပှၤကညီလၢၤဘၣ်. အကတၢၤလီၤတၢ်တမံၤမံၤ, မ့ၢ်အတၢၤလီၤသံးကိးဧါ အတၢၤလီၤပလီဧါ မ့ၢ်အတၢၤလီၤထံခွးဧါဒုး တသ့ၣ်ညါဘၣ် အတၢၤလီၤတၢ်တမံၤမံၤန့ၣ် လီၤတံၢ်လံနီၤ. ပကလဲၤကွၢ် အိးထီၣ်ပၠးန့ၢ်သုကွၢ်မ့ၢ်ထံထံနီၤ. ကွၢ်လၢတၢ်ကဝီၤကျိၤဟါနၤပူၤန့ၣ် ထံဧါ, တၢၤလီၤတၢ်ထံဧါ, ယိၣ်ဃီအစုတၢၤလီၤတၢ်. အဃိသတးန့ၣ် မ့ၢ်တၢ်အုၣ်ကီၤသးသီတခါ တၢ်ကဝီၤကျိၤတခါန့ၣ်န့ၣ်နီၤ မ့ၢ်သုကွၢ်, ကွၢ်မ့ၢ်ထံထံ အဝဲသ့ၣ်န့ၣ် တၢၤလီၤတၢ်ဖဲန့ၣ်တခါနီၤ. အကဲတၢ်အုၣ်ကီၤသးသီတခါလၢ တၢ်ဃုထၢဖှိၣ်အဘူးထီၣ်အဘူးထီၣ်လၢ အသီအါထီၣ်အါထီၣ်လၢ 11 သီ 12 သီတီၢ်ပူၤန့ၣ်လီၤနီၤ ဒီပုၢ်ဝဲၢ်နီၤ. အဃိန့ၣ် သုကွၢ်ထံထံ ခီဖျိလၢ camera န့ၣ် အယံၤဒီးပှၤ zoom ဝဲအဃိသတးဒီး အဝဲဖျါ အဖျါဒ်အံၤလီၤမ့ၢ်နီၤ. နာ်က့ပကွၢ်ပတယာ်ဘၣ်လီၤန့ၣ် အညိၣ်ဃီၤစုန့ၣ် အကတၢၢ်လီၤတၢ်တခါခါလီၤတံၢ်လံ. တၢ်တခါန့ၣ် ကဲထီၣ်သးဝဲဒၣ်တၢ်ဆၢကတီၢ်န့ၣ် တဲဝဲဒၣ်ကဲထီၣ်သးလၢ အတဲဝဲဒၣ်လၢတဲမိၢ်လီၤတဲာ်ဝဲလီၢ်ခံန့ၣ်လီၤ. တၢ်အုၣ်ကီၤသးတခါအံၤ ပာ်ဖျါဝဲဒၣ်ဒ်န့ၣ် ကွၢ်ဖဲတၢ်ကဝီၤပူၤကျိၤန့ၣ် အဝဲသ့ၣ်တၢၤလီၤခူသူၣ်တၢ်အိၣ်တခါနီၤ. ဘၣ်မနုၤအဃိလဲၣ်န့ၣ် ဖဲ 7 သီမဟါန့ၣ် ပှၤလၢပှၤစံးအီၤဝံၤတရၢန့ၣ် ပှၤက့ၤဒိးစံးကဒါက့ၤအသး ခီပညီပှၤမၢအဟဲက့ၤစံးကဒီးအသးသီတဘျီ ခီဖျိလၢတၢ်ဂ့ၢ်န့ၣ် တ share ဘၣ်ဒီဒူၣ်ဒီထၢအဃိသတးန့ၣ်နီၤ ပှၤအါဂၤဆီၣ်သနံးအဃိန့ၣ် ပှၤက့ၤဒိးစံးကဒီး အဝဲသ့ၣ်န့ၣ် ပှၤမၢကဒီးအစံးသးသီတဘျီနီၤ ပှၤစံးဝဲဒၣ်န့ၣ် ခီပညီပှၤယဲၢ်ဂၤဒီးစံးဝဲဒၣ်လွံၢ်ဂၤနီၤ အိၣ်တ့ၢ်တဂၤလၢစဲတဂၤန့ၣ်နီၤ စဲတဂၤန့ၣ် တဲဝဲသးတချုးဘၣ် သး busy မ့ၢ်ဧါ. အဃိသတးန့ၣ်န့ၣ် ပှၤလၢအဒိးက့ၤဒိးစံးအသးမဟါတဂၤန့ၣ် ပှၤလၢအတဲတၢ်မ့ၢ်တၢ်တီန့ၣ် ဖျါထီၣ်တဂၤလံ အိၣ်တဂၤလံမ့ၢ်နီၤ. နာ်က့တတဲဝဲခဲလၢာ်ဘၣ် ပှၤတဲတၢ်မ့ၢ်တၢ်တီန့ၣ် အိၣ်တဂၤလံ နာ်က့တတဲခဲလၢာ်ဘၣ်. ဘၣ်ဃးဒီးဝၤအကိသ့ၣ် ဝၤ အထံခွးသ့ၣ် တၢ်တၢၤလီၤတၢ်လၢထံကျါန့ၣ် အဝဲတဲဖျါထီၣ်ဝဲမ့ၢ်နီၤ. ခီပညီတၢ်ဂ့ၢ်ကဲထီၣ်သးလၢမ့ၢ်တဲဝဲဒၣ် ပှၤအိၣ်တဂၤ နာ်က့ပှၤတဂၤနီတကိးဝဲမံၤသၣ်ဘၣ်နီၤ တၢၤလီၤဝဲဒၣ် ထံခွးမ့ၢ်ဂ့ၤ ကိမ့ၢ်ဂ့ၤမ့ၢ် ခီပညီ evidence တၢ်အုၣ်ကီၤသးသ့ၣ်တဖၣ်လၢဘၣ်ဃးလၢ တၢ်မူၤတၢ်ဘှီးတကပၤမ့ၢ်နီၤ. အဃိန့ၣ် တၢၤလီၤဝဲဒၣ်လၢထံကျါဒ်လီၤ. ဒ်န့ၣ်အသိးအဃိလၢတၢ်ဂ့ၢ်န့ၣ်အဃိန့ၣ် ပှၤဘၣ်လဲၤယူၤကွၢ်ကဒီး တၢ်အုၣ်ကီၤသးန့ၣ် သီတဘျီလဲၤယူၤကွၢ်ဒီးက့ၤစံးကွၢ်ဝဲ အဝဲအသီအါယ့ထံသံဃၢၤလၢကၠီလံနီၤ မ့ၢ်စံးဝဲဖျါတဖျါနီၤ. ဒ်တၢ်ကစီၣ်ပာ်ဖျါအသိး ဘၣ်သ့ၣ်သ့ၣ်မ့ၢ်တၢ်ကသံၣ်ကသီကအိၣ်လၢဝၤ အဝဲတၢ်အီတၢ်အီအကျါတမံၤမံၤန့ၣ် ကဘၣ်မၤကွၢ် ဘၣ်ဆၣ်သနာ်က့န့ၣ် ခဲခဲန့ၣ် အိၣ်လၢတၢ်မၤကွၢ်နီၤ ကမၤကွၢ်ဝဲဒၣ်ဒ်လဲၣ်န့ၣ် ကဖျါထီၣ်ဒ်လဲၣ်န့ၣ် ပကအိၣ်ခိးကနၣ်ကကန့ၣ်လီၤနီၤ. ပဆိကမိၣ်လၢတၢ်မုၢ်လၢ်ဒီးမျးကယၤစှၤတၢ် နအိၣ်လၢထံကျါအသီပှဲၤန့ၣ်န့ၣ် ထံသံဃၢၤနၤန့ၣ် မ့ၢ်အိၣ်နာ်က့န့ၣ် လီၤမၢ်လၢကၠီလံမ့ၢ်နီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢ အဝဲဒၣ်ဖျါဂ့ၤတဖျါဂ့ၤန့ၣ် ခီပညီနမ့ၢ်မၤကွၢ်န့ၣ်ဂ့ၤဒိၣ်န့ၣ် နတမၤကွၢ်တၢ်နီတမံၤဘၣ်ဒံးမ့ၢ် အဝဲဒၣ်တဲကန့ၣ် အဂၤတမံၤန့ၣ် အဝဲဒၣ်အခီၣ်ထံးအီၤန့ၣ် ပှၤသံကွၢ်အီၤတဲဝဲဒၣ်လၢ အီၣ်သံး အီၣ်ဝဲဒၣ် champagne အီၣ်ဝဲဒၣ် wine န့ၣ် ခံကိလီၤနီၤ. ဘၣ်ဆၣ်သနာ်က့သံးန့ၣ် တမ့ၢ်ခံကိဘၣ်နီၤ ဒီဖၣ်နီၤ. အဃိန့ၣ် အဝဲဒၣ် အဝဲဟံးထီၣ်ဝဲဒၣ် အဟံးထီၣ်ဝဲဒၣ်သံးအဖၣ်နီၤ ဘျီဒီးဟံးထီၣ်ဝဲဒၣ်အကိလၢအဖၣ်ပာ်တ့ၢ်လီၤတၢၤလီၤဝဲဒၣ်ဖဲ အဝဲဒၣ်ချံသန့ ကိဒီးပူၤန့ၣ် တၢ်တခါန့ၣ်ဒီးသးပ့ၤနီၣ်တၢၤဝဲအဃိသတးဒီး ပှၤချုးန့ၢ်အီၤ ဘျီန့ၣ် ဖုနုာ်ဝဲဒၣ်ထံ ယံာ်ကဲသ့ၣ် wine သ့ၣ်တဖၣ်န့ၣ် လၢတၢ်ခုၣ်ဒၢပူၤခူလၢပူၤနီၤ. အဃိသတးန့ၣ် ဖဲလၢမဟါတနံၤပှၤလဲၤယူၤကွၢ်တၢ်န့ၣ် အဝဲဖျါလၢကၠီလံ wine ကိသ့ၣ်ထံ တၢ်ခုၣ်ဒၢသ့ၣ်ထံခွးသ့ၣ်ဖျါထီၣ်လံမ့ၢ်နီၤ အတရၢန့ၣ်လီၤ. နာ်က့န့ၣ် တၢ်နီၢ်ကီၢ်န့ၣ် wine န့ၣ် ခံကိတကးဘၣ်မ့ၢ်နီၤ ချံဒီတဘ့ၣ်န့ၣ် wine န့ၣ် အိၣ်ဝဲဒၣ် တဖၣ်န့ၣ်ကအိၣ် 12 ကိကန့ၣ်မ့ၢ်နီၤ. အဃိသတးန့ၣ် 12 ကိလီၤ. အဃိန့ၣ် ကဒုးနဲၣ်ပၠးသုလၢဖၣ်နီၤ. န့ၣ် အပၠးဝဲဒၣ်တၢ်အုၣ်ကီၤသးအသီတခါလၢတဲမိၢ်အအီၣ်ဝဲဒၣ် wine အထံခွးတခါအံၤ မၤသးက့အံၤ အယီၢ်န့ၣ်အဂီၤနီၤ. အဝဲအံၤန့ၣ် wine အဖၣ်နီၤ လၢတၢ်ထံၣ်န့ၢ်က့ၤအီၤ wine သုးကလုာ်အံၤ အိၣ်ဝဲဒၣ် 12 ကိလၢဖၣ်ပူၤနီၤ အလဲၤတၢၤလီၤဝဲဒၣ်လၢကိဒီးအပူၤ နာ်က့တနီၣ်ထၢထီၣ်ဘၣ်ဘၣ်အဃိန့ၣ် ပှၤခီပညီပှၤအိၣ်ခိးကိဒီးပှၤမၤကဆှဲကဆှီတၢ်ထံၣ်ဝဲဒၣ် သးထံၣ် ဖဲန့ၣ်အဝဲထံၣ်စ့ၢ်ကီးဝဲဒၣ်လၢခီပညီမ့ၢ် wine သးထံၣ်ယကၠီထီၣ် wine န့ၣ် ဒီဖၣ်နီၤ တၢ်တဖၣ်အံၤလီၤ. တၢ်အံၤ တၢ်တခါအံၤန့ၣ် အကဲဝဲဒၣ်လၢ ပှၤလဲၤယူၤန့ၢ်ဝဲမဟါ ပှၤထံၣ်န့ၢ်ဝဲဒၣ်နီၤ ထံအီဒၢခံကိ ဘျီဒီး wine အကိ ဝၤထံခွးသ့ၣ်မနုၤသ့ၣ် ကဘၣ်အိၣ်လၢတၢ်သမံသမိးက့ၤအလီၢ်န့ၣ်လီၤ. အဃိန့ၣ် က့ၤပၠးသုဒီးအသီတဘျီ အဝဲအံၤ wine အဖၣ်နီၤ အဝဲအံၤန့ၣ် တၢ်လၢပှၤလဲၤဃိန့ၢ်အီၤမဟါ ပှၤထံၣ်န့ၢ်ဝဲဒၣ်န့ၣ် ဘၣ်မနုၤအဃိလဲၣ်န့ၣ် တၢ်ထံကျိန့ၣ် ဖးဒိၣ်တၢ်တဃာ်န့ၣ် ကအိၣ်ဒီဒူၣ်မ့ၢ်ဧါ. အဃိသတးန့ၣ် ပှၤကထံၣ်တၢ်လၢတၢ်တဃုာ်တၢ်ဃာ်အိၣ်မ့ၢ် အဘၣ်ထွဲဘၣ်ဃးဒီးမတၤတဂၤလၢအဒီးကဘၣ်အိၣ်လၢတၢ်သမံသမိးအလီၢ် လီၤတံၢ်လီၤဆဲးန့ၣ်လီၤ. အဃိန့ၣ် တၢ်ဘၣ်ထွဲဘၣ်ဃးလၢဒီး wine အဖၣ်တဖၣ်အံၤ ထံၣ်ပှၤအိၣ်လၢချံပူၤတဒူၣ်အံၤ အဃိန့ၣ် ပှၤဃုထၢဖှိၣ်က့ၤဝဲဒၣ် evidence ဖျါထီၣ်တခါတခါနီၤ. ဘျီဒုးလၢ social media collect ဝဲဒၣ် information အိၣ်ဒီဒူၣ်န့ၣ်နီၤ တၢ်လၢအလီၤစ့ၣ်ဝင်စားသ့ၣ်တဖၣ်န့ၣ် ပကကနၣ်လၢခံ ပကတဲဘၣ်န့ၣ်လိာ်သးဒီးနီၤ. အဝဲအံၤန့ၣ် wine အဖၣ်နီၤ အဃိန့ၣ် 2, 4, 6, 8, 12 ကိမ့ၢ်နီၤ တဘျီတဖၣ်န့ၣ်ကအိၣ် 12 ကိနီၤ. အဃိန့ၣ် ဒီပုၢ်ဝဲၢ်တၢ်အုၣ်ကီၤသးန့ၣ် ဟဲဖျါထီၣ်တခါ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 လံနီၤ. အဃိန့ၣ် တၢ်ဂ့ၢ်အိၣ်စ့ၢ်ကီးလၢပှၤလၢအကလူၤစၢၤဝဲဒၣ် တဲမိၢ်အ case တခါန့ၣ် ပှၤအိၣ်တဘျုးဂၤနီၤ ပှၤကတဲမိၢ်အစိၣ်န့ၣ် ပှၤကက့ၤမၤကဒါက့ၤအီၤအသီတဘျီ အအံၤန့ၣ် wine နီၤ wine လၢအဝဲသ့ၣ်အီၣ်ဝဲတရၢအံၤအကိန့ၣ် အဒ်သိးလၢမုၢ်ကအုတခါန့ၣ်လီၤနီၤ လၢပှၤလဲၤဃိထီၣ်ဝဲ ပှၤလဲၤယူၤဝဲ ပှၤထံၣ်အခါန့ၣ်လီၤ. အဃိန့ၣ် တဲမိၢ်အ body န့ၣ်မ့ၢ်နီၤ ဘူးထီၣ်လၢပှၤက ဘူးထီၣ်လၢပှၤကကဲလဲၣ် ပှၤကပာ်လီၤအီၤ ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်ဘူးထီၣ်ပတလၢယၤ အဃိန့ၣ် စ့ၢ်တၢ်သီ 10 ဘျဲၣ်န့ၣ် ပှၤကၠိၣ်န့ၣ် အဝဲကဆီတလဲယဲၢ်မ့ၢ်နီၤ ခီဖျိလၢတၢ်ဂ့ၢ်န့ၣ် ဆူးပံၤပူၤပာ်ဒ်န့ၣ်အဖီခိၣ်န့ၣ်နီၤ ပှၤဃ့ဝဲဒၣ်လၢ ပှၤအဲၣ်ဒိးမၤကွၢ်ဝဲဒၣ် တဲမိၢ်အစိၣ်န့ၣ် အသီတဘျီဒီး ခီပညီခဲခဲန့ၣ် အဝဲဒၣ် အကၠိၣ်န့ၣ် အိၣ်ဝဲဒၣ်လၢ นิติวิทยาศาสตร์ နီၤ, အကဲဝဲဒၣ်ဘၣ်ဃးလၢစဲအ့ၣ်တပၤ တၢ်မၤကွၢ်ဝဲဒၣ်ပှၤကၠိၣ်ကဲထီၣ်သးဒ်လဲၣ် ကဲသးမနုၤမတၤတၢ်သ့ၣ်တဖၣ်န့ၣ်မ့ၢ်နီၤ, ပှၤမၤကွၢ်ဝံၤလံဘၣ်သး လီၤဂာ်ဒ်သိးလၢအတ make sense ဘၣ်နီၤ, အဝဲတလီၤတံၢ်ဘၣ်ပှၤကညီနီတဂၤဘၣ်နီၤ. အဃိသတးန့ၣ်န့ၣ် အဝဲဒၣ်လၢတၢ်ဒ်အံၤဒုးဖီခိၣ် တဲမိအမိၢ်နီၢ်ကစၢ်ဒၣ်ဝဲဒၣ်န့ၣ် အဲၣ်ဒိးဝဲဒၣ်လၢပှၤက့ၤမၤကွၢ်ဒီးအဖိအသီတဘျီနီၤ, မၤကွၢ်ဒၣ်တဲမိလီၤတံၢ်တဘျီ, တၢ်မၤကွၢ်အသီတဘျီန့ၣ် ပှၤဃ့ဝဲဒၣ်လၢ doctor ဝဲဒၣ် professional top လၢအိၣ်လၢယိၤကီၢ်ပူၤအိၣ်တဂၤမ့ၢ်နီၤ, အဝဲဒၣ် အပိာ်မုၣ် ယဒုးနဲၣ်ပၠးသုလၢအဂီၤဖဲတၢ်ကပၤဖဲန့ၣ်န့ၣ်, အဝဲဒၣ်န့ၣ် တၢ်ဃ့အီၤလၢလိၣ်တၢ်မၤစၢၤနီၤ, ဘၣ်ဆၣ်သနာ်က့န့ၣ် အခီၣ်ထံးခါန့ၣ် အအၢၣ်လီၤဝဲဒၣ်လၢ ခီပညီပကလဲၤကွဲးဝဲဒၣ်ပှၤအကၠိၣ်အသီတဘျီန့ၣ် အိၣ်ဒီးတၢ်သိၣ်တၢ်သီမ့ၢ်ဧါ, နကဘၣ်ဆှၢထီၣ်ဝဲဒၣ် request ဘျီဒီး နကဘၣ်လဲၤခီဖျိဝဲဒၣ်စ့ၢ်ကီး ပလံၤန့ၣ် အိၣ်နလဲၤထဲနသးတသ့ဘၣ်, ဘျီဒီးတၢ်ဆါဟံၣ်န့ၣ် ကဘၣ်ကွဲမုာ်စ့ၢ်ကီးနၤ, ကဘၣ်တူၢ်လိာ်စ့ၢ်ကီးနၤ, ခီပညီနမၤဖဲနသးတသ့ဘၣ်. အဃိတၢ်သ့ၣ်တဖၣ်န့ၣ် မ့ၢ်ကဲထီၣ်လိၣ်ထီၣ်မးန့ၣ် သးကမၤ, မၤလဲၤမၤက့ၤမကအုတၢ်ကစီၣ်အပာ်ဖျါဒီးဝဲဒၣ်လၢ အတမၤလၢအနီၢ်ကစၢ်လၢၤဘၣ်. ဘၣ်မနုၤအဃိလဲၣ်, အဝဲဒၣ်ခီပညီတၢ်ဟ့ၣ်ကူၣ်ဟ့ၣ်ဖးလၢသးဟ့ၣ်ကူၣ်ဟ့ၣ်ဖးသ့မ့ၢ်နီၤ, တၢ်လၢနကကွဲး နကမၤကွၢ်ကဒီးပှၤကၠိၣ်အသီတဘျီန့ၣ် တၢ်လၢနတထံၣ်တ့ၢ်လၢအပူၤကွံာ်ဘၣ်န့ၣ် နကထံၣ်သ့နီၤ, အဝဲန့ၣ်အတၢ်ဂံၢ်ဆူၣ်နီၤ, ခီပညီတၢ်လၢအ positive န့ၣ် ကဲထီၣ်သးသ့, ဘၣ်မနုၤအဃိလဲၣ် တၢ်ဒ်အံၤန့ၣ် အိၣ်ထီၣ်ဒီဒူၣ်, ပှၤကညီတဂၤန့ၣ် ပှၤကွၢ်တဘျီ ပှၤကွဲးအီၤတဘျီန့ၣ် ပှၤသံတဂၤန့ၣ် ပှၤကွဲးအီၤတဘျီ တၢ်ဂ့ၢ်တကျိၤဖျါ ကွဲးခံဘျီဖျါထီၣ်အိၣ်, အဝဲတဲဒၣ်ဒ်န့ၣ် ခီပညီတၢ်ဂံၢ်ဆူၣ်, ဒ်န့ၣ်အသိး တၢ်ဂ့ၢ်လၢအကၢ်န့ၣ် အိၣ်စ့ၢ်ကီး ဘၣ်မနုၤအဃိလဲၣ် တဘျီတခီၣ် ပှၤကညီတဂၤအိၣ်အကၠိၣ်န့ၣ် အိၣ်အနံၣ်အယံာ်အသီအါအနၤအါဘျီဒ်န့ၣ် အဝဲဆီတလဲယၤ, ဘၣ်သ့ၣ်သ့ၣ်လၢနဃုတဘၣ်လၢၤဘၣ် ဒ်သိးလၢပှၤတဲတ့ၢ်အသိးဒီး နဃုတဘၣ်လၢၤဘၣ်, နဃုတၢ်တဘၣ်လၢၤန့ၣ် မ့ၢ်အိၣ်စ့ၢ်ကီး အိၣ်စ့ၢ်ကီးစ့ၢ်ကီးန့ၣ်လီၤနီၤ. တဲဝဲဒၣ် ခီပညီ တၢ်ဘၣ်သ့ၣ်သ့ၣ်လၢနကထံၣ်အါထီၣ်တၢ်ဂ့ၢ်တၢ်ကျိၤသ့, ဘၣ်သ့ၣ်သ့ၣ်လၢနတထံၣ်လၢၤဘၣ်သ့ အဝဲတဲဒၣ်ဒ်န့ၣ်. ဘၣ်ဆၣ်သနာ်က့လၢတၢ် request အဖီခိၣ်န့ၣ် မ့ၢ်အကကွဲးဝဲဒၣ်အသီတဘျီနီၤ, ကမၤကွၢ်ဝဲဒၣ်တဲမိအကၠိၣ်သီတဘျီန့ၣ် မ့ၢ်အကကဲထီၣ်တကဲထီၣ်ဒီး ပဘၣ်အိၣ်ခိးနၢ်လၢတၢ်ကစီၣ်အလီၢ်ခံန့ၣ်လီၤနီၤ. ခဲခဲအံၤန့ၣ် ပှၤလၢအလူၤဝဲဒၣ် တၢ်ကစီၣ်ဒီး အိၣ်ဝဲဒၣ်ဒီး တဲဝဲဒၣ်လၢသးအိၣ်ဒီး evidence သးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးနီၤ, ဒီးပှၤလၢအမၤစၢၤဝဲဒၣ်တဲမိ case ခါန့ၣ် ပှၤအိၣ်ဒၣ်ခံဂၤသၢဂၤ ယကတဲပၠးသုနီၤ. အဝဲအံၤန့ၣ်ပှၤတဂၤနီၤ အကိးဝဲဒၣ်လၢပီၢ်ရီ, ပီၢ်ရီတဂၤအံၤန့ၣ် အကဲဝဲဒၣ်တဲမိအမိၢ်အပီၢ်ရီနီၤ. အပူၤကွံာ်တသီခံသီန့ၣ် အဝဲဒၣ်ငါဝဲဒၣ်ပီၢ်ရီတဂၤအံၤနီၤ လၢကလူၤစၢၤဝဲဒၣ်အဖိမုၣ်အ case နီၤ. တဲဝဲဒၣ်ဘၣ်ဃးလၢကျိၣ်စ့တၢ်ဂ့ၢ်န့ၣ် တလိၣ်တဲလၢၤဘၣ်မး, ခဲခဲန့ၣ် ပကတဲတၢ်ဂ့ၢ်တၢ်ကျိၤဘၣ်ဃးလၢတဲမိအ case အတဲဝဲဒၣ်ဒ်န့ၣ်နီၤ. အဃိသတးန့ၣ် အဝဲဒၣ် ဃုထၢထီၣ်ဝဲဒၣ် ပီၢ်ရီတဂၤအံၤလၢကလဲၤမၤစၢၤဝဲဒၣ်ဘၣ်ဃးတဲမိအ case န့ၣ်လီၤနီၤ. အဃိန့ၣ် ကလဲၤဝဲဒၣ်ဆီဆီနီၤ. အဃိန့ၣ်န့ၣ် အဲၣ်ဒိးဝဲဒၣ်လၢပှၤကမၤကွၢ်ဝဲဒၣ်အဖိမုၣ်အကၠိၣ်န့ၣ် အသီတဘျီမၤလီၤတံၢ်က့ၤအီၤနီၤ. ဘၣ်မနုၤဃိလဲၣ် တၢ်လၢအတရှဲတလဲဘၣ်န့ၣ် အိၣ်ဒီဒူၣ်မ့ၢ်ယၤ ဒ်သိးလၢတၢ်ဆါဟံၣ်န့ၣ် အဝဲဒၣ် นิติวิทยาศาสตร์ တၢ်မၤကွၢ်ဝဲဒၣ် တဲမိအကၠိၣ်အလီၢ်န့ၣ် အဟ့ၣ်ဝဲဒၣ် information န့ၣ် တလၢပှဲၤဘၣ်နီၤ. ပှၤကိးဂၤဒဲးသ့ၣ်ညါလီၤ, ယၤစ့ၢ်ကီး ယဆိကမိၣ်စ့ၢ်ကီးနီၤ, အတဲတၢ်န့ၣ် ခိၣ်က့ခိၣ်လါပှၤစးအီၤဒၣ်န့ၣ်နီၤ. မ့ၢ်တၢ်ဘၣ်ဒိဘၣ်ထံးန့ၣ် အိၣ်ဒၣ်လၢခီၣ်ဒ့လါထွဲတပၤ အကံၣ်ဒုၣ်န့ၣ် ဘၣ်တၢ်ကူးညါသံဝဲဒၣ်တုၤလီၤလၢအဃံနီၤ. ကဘၣ်တၢ်ကနၣ်နာ်က့အဃိန့ၣ် ဘၣ်ဒ်လဲၣ်ဒ်လဲၣ်အီၤန့ၣ် တၢ်တသ့ၣ်ညါလီၤတံၢ်ဒံးဘၣ်, အိၣ်ဒၣ်တၢ်ခးမးလၢလၢဘၣ်နီၤ. ဒ်န့ၣ်အသိးနီၤ ဘီဒုဒီး မ့ၢ်ဘၣ်ဃးလၢပတဲတ့ၢ်မး အမဲာ်သၣ်ဒီးအသးနါပှၢ်တခါလၢအထူးဘျုးအဂီၤဟါန့ၣ်မ့ၢ်နီၤ, အဝဲဒၣ်နးဒိၣ်မး တၢ်ဂ့ၢ်ခါန့ၣ် အဝဲတတဲစ့ၢ်ကီးဘၣ်တၢ်ဆါဟံၣ်န့ၣ်နီၤ. မ့ၢ်ဘၣ်ဃးလၢဟၢဖၢပူၤန့ၣ် တၢ်ထံၣ်ဝဲဒၣ်ဒီးမဲာ်မ့ၢ်ဧါ မနုၤမတၤတၢ်နလီၤအုးဘျီဒီး နကယူၢ်ဘၣ်ဝဲဒၣ်ထံဒီးထံကျါအိၣ်ဒီးမဲာ်မနုၤမတၤလၢကလဲၤဝဲနုာ်ဝဲဒၣ်လၢဟၢဖၢပူၤ လၢနပသိၣ်ပူၤ နကလ့ၢ်ပူၤကအိၣ်မ့ၢ်ဧါ, တၢ်တခါန့ၣ်န့ၣ် တဘၣ်နီတမံၤဘၣ်. ဘီဒုန့ၣ် တၢ်ဂ့ၢ်လၢအဂၤတထံၣ်လၢဘၣ်ဃးဝဲဒၣ် အတဲဝဲဒၣ်လၢတဲမိလဲၤဆံၣ်ဆါလၢချံခံတဲဝဲဒၣ် ဒီးလီၤတဲာ်သံ ဘၣ်ဆၣ်သနာ်က့န့ၣ် တဲမိန့ၣ် ဖဲလၢပှၤလဲၤထုးထီၣ်ကၠိၣ်န့ၣ် ဖဲန့ၣ်ဆၢကတီၢ်န့ၣ် တဲစ့ၢ်ကီးဝဲဒၣ်လၢအကၤဝဲဒၣ် body suit နီၤ. တၢ်လၢ body suit န့ၣ် အကဲတဘ့ၣ်ဃီဃုာ်ဒီးဖျီၣ်ခံဖိကန့ၣ်လီၤနီၤ. ဘၣ်ဒီးအကူစ့ၢ်ကီးဒီး ခိထဲးနီၤ, ခိထဲးန့ၣ် ပသ့ၣ်ညါလီၤမ့ၢ်ဧါ, အကဲဝဲဒၣ်ဖးအနမါအံၤလၢပှၤလိၤမ့ၢ်ဟဲ ပှၤဆွံ ပှၤကးဟးဝဲန့ၣ်မ့ၢ်နီၤ, ပှၤပိာ်ခွါဒုးမ့ၢ်တနၢ်ပၢၢ်ဘၣ်တနီၤနီၤ. အဃိန့ၣ်န့ၣ် အကဲပှၤလိၤဟဲပှၤခးဝဲခါန့ၣ် ပကိးလၢခိထဲး အိၣ်စ့ၢ်ကီးနီၤ. အဃိသတးန့ၣ် အကလဲၤဆံၣ်ဆါဒ်လဲၣ်န့ၣ် ပကဲထီၣ်သးတသ့ဘၣ်န့ၣ် ပှၤဆိကမိၣ်လၢခီၣ်ထံးလံမ့ၢ်ဧါ. အဃိသတးန့ၣ် အဆံၣ်ဒၢပူၤန့ၣ် အိၣ်ဒီးဆံၣ်ပှဲၤပှဲၤလီၤနီၤ. အဆံၣ်ဒၢပူၤန့ၣ် အိၣ်ဒီးဆံၣ်ပှဲၤလီၤ နာ်က့တဲဝဲဒၣ်မၤကွၢ်တန့ၢ်ဘၣ် မၤကွၢ်တသ့ဘၣ် ခီဖျိလၢ အဝဲဒၣ်အသံထီၣ်ပူၤဘျီဒီး အကဲအ body change အက့ၢ်အဂီၤဆီတလဲအဃိန့ၣ် မၤကွၢ်တဖျါဘၣ်မ့ၢ်ဧါ. မနုၤမတၤတဲဝဲဒ်န့ၣ် ဒီး မ့ၢ်လၢအဆံၣ်တခါန့ၣ်န့ၣ် နဆိကမိၣ်စၢ်ဝဲ အဟၢဖၢပူၤအိၣ်ဒီးအဆံၣ် အဆံၣ်တခါန့ၣ် နမ့ၢ်လဲၤမၤကွၢ်တကသ့မး ဆိကမိၣ် အဘ့ၣ်အကုသ့ၣ်မနုၤသ့ၣ်န့ၣ် မၤကွၢ်မ့ၢ်သ့ ဆိကမိၣ်အဆံၣ်တခါန့ၣ် မ့ၢ်မၤကွၢ်ဒ်လဲၣ်ဒ်လဲၣ်ကဖျါလီၤနီၤ. တၢ်လၢ alcohol ဒီးအဝဲဒၣ်တၢ်မနုၤသ့ၣ်တဖၣ်န့ၣ်မ့ၢ်နီၤ တၢ် ပတဲတမးလၢတၢ်မူၤတၢ်ဘှီး ပှၤတဲဝဲယၤတၢ်ကစီၣ်န့ၣ်အဃိန့ၣ် ဘၣ်သ့ၣ်လၢဝၤကိးပူၤန့ၣ် မနုၤကပာ်ဒံး မနုၤကပာ်ဒံးအိၣ်မ့ၢ်ယၤအဃိသတးန့ၣ် အမ့ၢ်အိၣ်န့ၣ် မ့ၢ်အမၤကွၢ်ဝဲကဖျါတဖျါ ဝဲပတနၢ်ပၢၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ ဒ်သိးယတဲဝဲဒၣ် doctor လၢအမံၤဟူသၣ်ဖျါ အကဲ top လၢထါလၢယိၤကီၢ်တဂၤန့ၣ် တဲဝဲဒၣ်လၢခီပညီ အဝဲဒၣ် အဝဲတဲဝဲဒၣ်ပိၢ်စၢ်န့ၣ် ဒ်သိးလၢ အဝဲဒၣ်တၢ်ဆါဟံၣ်အတၢ်မၤကွၢ်သ့ၣ်တဖၣ်န့ၣ် တပီၢ်လီၤတံၢ်စ့ၢ်ကီးဘၣ်မး. အဃိန့ၣ် အဝဲန့ၣ်ဟ့ၣ်စ့ၢ်ကီးတၢ်ဆိကမိၣ်ဒ်န့ၣ်စ့ၢ်ကီး ပှၤအါဂၤဆိကမိၣ်စ့ၢ်ကီး ဘၣ်န့ၣ် အမိၢ်နာ်က့န့ၣ် အဲၣ်ဒိးဃ့ထီၣ်ဝဲဒၣ်လၢကမၤကွၢ်ဝဲဒၣ်ဖိမုၣ်အ body သီတဘျီဒီး အဝဲဒၣ်ပီၢ်ရီတဂၤအံၤ ကကျဲၤဒၣ်လၢတၢ်ဘၢၣ်စၢၤ တၢတနံၤ အဝဲလဲၤလၢပလံးရူဖဲ အဝဲ နွံထဘူရံ ဖဲန့ၣ် ပလံးရူန့ၣ် နတထံၣ်ပလံးဘၣ် ဟဲက့ၤလဲၤကဒီးလီၢ်ခံတနံၤ ဒ်သိးလၢကလဲၤတဲသကိးတၢ်မ့ၢ်ဧါ, နကမၤတၢ် case ခါခါ နကဘၣ်လဲၤလၢအကျိၤအကျဲတဆီတဆီမးနီၤ, ကလဲၤတဲသကိးတၢ် မနုၤမတၤမ့ၢ်ဝံၤဘျီဒ်န့ၣ် ကလဲၤတဲသကိးတၢ်ဒီး doctor မုၣ်တဂၤဃီလၢ အဝဲဒၣ် အကဲ top တဂၤ top တဂၤန့ၣ်မးနီၤ လၢ professional တဂၤန့ၣ် ကဘၣ်မၤဒ်လဲၣ်ဒ်လဲၣ် ကလဲၤဃ့တၢ်မၤစၢၤန့ၣ်လီၤ. အဃိန့ၣ် နီၢ်ကီၢ်န့ၣ် ခဲခဲ အဝဲသ့ၣ်အဲၣ်ဒိးမၤကွၢ်ဝဲဒၣ် တဲမိအ body အသီတဘျီဒ်န့ၣ်အသိးန့ၣ် ဂုာ်ကျဲးစၢးဝဲဒၣ် တုၤလီၤလၢ case န့ၣ် ကဘၣ် form ဝဲဒၣ်ဒ်လဲၣ်ဒ်လဲၣ် ကဘၣ်တီၣ်ထီၣ်တၢ်ဂ့ၢ်တၢ်ကျိၤဒ်လဲၣ်ဒီး အဝဲခဲခဲ မ့ၢ်တဲလိၤခဲန့ၣ် ပှၤဟးဃုထၢဝဲဒၣ်တၢ်အုၣ်ကီၤလီၤမးနီၤ ဟးဃုထၢလၢလၢန့ၣ် ဘၣ်ဒ်န့ၣ် တၢ်ကစီၣ်အိၣ်ဝဲဒၣ်လၢပှၤ အိၣ်ဒံးဝဲတဘျုးဂၤလၢတဲဝဲဒၣ်လၢသးအိၣ်ဒီးတၢ်အုၣ်ကီၤသးအိၣ်စ့ၢ်ကီးနီၤ. အဝဲန့ၣ်တၢ်ကစီၣ်တခါအံၤ ပတဲတ့ၢ်မးလၢ တဲမိအမိၢ်ဒီးအပီၢ်ရီအတၢ်ဟူးတၢ်ဂဲၤခဲခဲအံၤနီၤ အဝဲဒၣ်လၢကဟူးဂဲၤဝဲဒၣ်လၢကမၤလီၤတံၢ်ဝဲဒၣ် case တခါန့ၣ် ဟူးဂဲၤဝဲဒၣ်ဒီးတၢ်ကစီၣ်ပာ်ဖျါဝဲဒၣ်ဖဲမဟါတနံၤ 7 သီန့ၣ်လီၤ. ပကလဲၤဒီးလၢအသီတခါလၢ တဲမိအကၠီဒီး အပီၢ်ရီကဒီးနီၤ. အဃိသတးန့ၣ် အဝဲဒၣ်တချုးလၢယကလဲၤဘၣ်န့ၣ် ပှၤတနီၤနီၤ ယသ့ၣ်နီၣ်ထီၣ်က့ၤတၢ်သံကွၢ်မးနီၤ ပှၤတနီၤနီၤသံကွၢ်ဝဲဒၣ်လၢတဲမိတဂၤန့ၣ် အမိၢ်န့ၣ် မ့ၢ်အမိၢ်နီၢ်ကီၢ် မ့ၢ်အမိၢ်ယၢ်လဲၣ်. တမ့ၢ်အမိၢ်ယၢ်ဘၣ်နီၤ အကဲအမိၢ်နီၢ်ကီၢ်လီၤ. အမိၢ်ခဲခဲအံၤတဂၤန့ၣ်လၢအဖျါလၢတၢ်ကစီၣ်ပူၤဂၤန့ၣ် အမိၢ်နီၢ်ကီၢ်လီၤနီၤ. တဲမိန့ၣ် မၤလဲၤမၤက့ၤပှၤတဲဝဲအအိၣ်တဂၤ အိၣ်ကဒီးအကၠီတဂၤကဒီးမ့ၢ်ဧါ. အဃိန့ၣ် တဘျီတခီၣ်ယၤန့ၣ် ယ confuse က့ၤဒီး ယမၤက့ၤ research န့ၣ် မ့ၢ်အကၠီအိၣ်တဂၤ တဲမိန့ၣ် အဝဲဒၣ်အကၠီအိၣ်တဂၤနာ်က့ အပၢ်ခံပၢ်အမိၢ်တမိၢ်ဃီယါန့ၣ်မးနီၤ အဲၣ်ဒိးတဲခိၣ်ချၢ တၢ်လၢတဲမိအမိၢ်န့ၣ် အဝၤအိၣ်ဒၣ်သၢဂၤနီၤ အဝၤအိၣ်ဒၣ်သၢဂၤ အဝဲဒၣ် အကၠီလၢခဲခဲဟဲဖျါထီၣ်တၢ်ကစီၣ်ပူၤတဂၤန့ၣ် အကၠီတဂၤန့ၣ်န့ၣ် အမိၢ်လၢတဲမိအမိၢ် အနာ်က့အပၢ်လၢအဂၤတဂၤ မိၢ်တမိၢ်ဃီပၢ်လၢအဂၤတဂၤနီၤ. အန့ၣ်ခီပညီလၢတချုးတဲမိအပၢ်ထံၣ်လိာ်သးဒီးအမိၢ်ဒံးဘၣ်န့ၣ် အဝဲဒၣ်အမိၢ်န့ၣ် အဖိအိၣ်ပာ်စၢၤတဂၤလံ လၢအကၠီခဲခဲတဂၤအံၤနီၤ. အကၠီတဂၤန့ၣ် မ့ၢ်ဘၣ်တဲန့ၣ် တမ့ၢ်ဒီပုၢ်ဝဲၢ်ဆံးဆံးဘၣ်ဆၣ်သနာ်က့န့ၣ် အအဲၣ်ဝဲဒၣ်ဒ့မုၣ်န့ၣ် မ့မ့ၢ်ဘၣ်တဲတၢ်ဟူးတၢ်ဂဲၤန့ၣ် ဖျါဝဲဒၣ်ရှဲဒိၣ်န့ၣ်ဒီး အမိၢ်နီၢ်ကစၢ်အဲၣ်အဖိဒံးမးနီၤ. အကၠီတတဲဘၣ်ဃးကျိၣ်စ့တၢ်ဂ့ၢ်နီတဘျီဘၣ်နီၤ. ခဲခဲန့ၣ် ခီဖျိတၢ်တရှဲတလဲဘၣ် ကွၢ်ဝဲအမိၢ်တၢ်ဟူးတၢ်ဂဲၤတခါန့ၣ် အဖီခိၣ်န့ၣ် အဝဲနာ်အီၣ်ဝဲတသ့ဘၣ်နီၤ. အဃိသတးန့ၣ် ဟူးထီၣ်လၢအကစၢ်ဒီးဃုဝဲဒၣ် အကစၢ်ပီၢ်ရီလၢကမၤဝဲဒၣ်တၢ် case တခါအံၤတုၤလၢအန့ၢ်လၢအနၢၤဒ်မးနီၤ. အဃိသတးန့ၣ်န့ၣ် တဲမိန့ၣ် အဝဲဒၣ်အမိၢ်အိၣ် အမိၢ်န့ၣ် အဝၤအိၣ်သၢဆီနီၤ. ဖဲလၢ ဒ်သိးပတဲတ့ၢ်မး အဝဲအမိၢ်န့ၣ် ဟံးဒီးအပၢ်ဒီးအိၣ်ဖျဲၣ်ဝဲဒၣ်တဲမိ 3 နံၣ်ဝံၤန့ၣ် အဝဲစံၣ်ယၤလၢ အဝဲလဲၤဟံးကဒီးအဝၤလၢအသီတဂၤ အဝဲဟံးအဝၤသီတဂၤအဃိန့ၣ် အဝၤအိၣ်သၢဂၤန့ၣ် အဝၤလၢအသီတဂၤန့ၣ် ဖိအိၣ်တအိၣ်တၢ်တဲဝဲဘၣ်. ခဲကဲလီၤလီၤဆဲးလၢဘၣ်ဃးလၢအ family န့ၣ် အခီပညီတဲမိဒီးအမ့ၢ် အကဲပှၤတဂၤ ဘၣ်ဆၣ်သနာ်က့ အအိၣ်ဒီးအကၠီတဂၤ ခီဖျိလၢအအိၣ်ဒီးဒီပုၢ်ဝဲၢ်ခိၣ်ချၢ အမိၢ်န့ၣ်အဝၤအါအဃိသတးန့ၣ်နီၤ ပတဲရှဲရှဲလီၤဒ်န့ၣ်လီၤ. အဃိန့ၣ် ခဲခဲန့ၣ် အကၠီတဂၤန့ၣ် ကလဲၤထံၣ်ဝဲဒၣ်ဒီး ပီၢ်ရီတဂၤစ့ၢ်ကီးနီၤ ထနတၢမ် ကိးဝဲဒၣ် လၢပကထံၣ်ထီဘိလၢဟဲလီၤတၢ်ကစီၣ်ပူၤနီၤ ဒုးပၠးသုလၢ အအံၤနီၤ ကဲဝဲဒၣ် doctor တဂၤအံၤနီၤ အကိးဝဲဒၣ်လၢ မီဖီထံး အကဲဝဲဒၣ်လၢမီတဂၤအံၤနီၤ ကဲဝဲဒၣ် doctor တဂၤအံၤ လၢအမိၢ် တဲမိအမိၢ်လဲၤတဲတၢ်ဒီးအီၤတဂၤ ခီပညီတမ့ၢ်တဲမိအမိၢ်န့ၣ် လဲၤလၢအနီၢ်ကစၢ်ဘၣ် ခီပညီပတဲတ့ၢ်မး အဃုထၢထီၣ်ဝဲဒၣ်အငါဝဲဒၣ်ပီၢ်ရီတဂၤယါ လၢလဲၤတဲတၢ်ဒီး ကသံၣ်သရၣ်တဂၤအံၤ အဲၣ်ဒိးမၢဝဲဒၣ်ကသံၣ်သရၣ်တဂၤအံၤ မၤလၢအနီၢ်ကစၢ် လဲၤမၤကွၢ်လီၤတံၢ်လီၤဆဲးဖျါသးဒ်သိးလၢတပီၢ်နာ်အီၣ်တၢ်ဆါဟံၣ်ဘၣ်နီၤ တမ့ၢ်ထဲအဝဲဒၣ်တဲမိအမိၢ်ဘၣ် ယၤစ့ၢ်ကီး ယတနာ်အီၣ်တၢ်ဆါဟံၣ်ဘၣ်နီၤ ပလံၤနာ်က့ ယတနာ်အီၣ်ဘၣ် ယတဲလိၤလိၤလီၤ. အဃိသတးန့ၣ် အဝဲဒၣ် ဘၣ်ယိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် အဝဲဒၣ်တၢ်ကပာ်ဘၢအိၣ်တနီၤ တၢ်မၤတလီၤတံၢ်ဘၣ်အိၣ်ဃိတနီၤ အဃိန့ၣ် အမိၢ်န့ၣ် ငါဝဲဒၣ်ပီၢ်ရီတဂၤလၢကဂုာ်ကျဲးစၢးမၤတၢ်လၢ အဝဲဒၣ် တၢ်မ့ၢ်တၢ်တီတခါအံၤကဖျါထီၣ်အဂီၢ်နီၤ. အဃိန့ၣ် အဝဲလဲၤတဲဒၣ် doctor တဂၤအံၤ ဝဲ doctor န့ၣ် တဲဝဲဒၣ်လၢ အခီၣ်ထံးခါန့ၣ် အဲၣ်ဒိးလဲၤဝဲလၢနီၢ်ကစၢ်နီၤ တၢ်ကစီၣ်ပာ်ဖျါလၢအဝဲတနံၤန့ၣ် ဘၣ်ဆၣ်သနာ်က့မၤလဲၤမၤက့ၤန့ၣ် တဲသးလဲၤတသ့ဘၣ်နီၤ ခီပညီ နာ်က့သးတဲ သးဟ့ၣ်ကူၣ်ဟ့ၣ်ဖးသ့နီၤ ခီပညီမ့ၢ်အဲၣ်ဒိးမၤလီၤတံၢ်သီတဘျီန့ၣ် မၤသ့နီၤ တၢ်မၤဒီးဘၣ်လဲၤဘၣ်ဘၢဝဲဒၣ်ဒီးအကျိၤအကျဲအပတီၢ်ပတီၢ်ဒၣ်ဝဲတဆီတဆီဒ်န့ၣ်အသိးအတဲဝဲဒၣ်နီၤ. အဃိသတးန့ၣ် မ့ၢ်ဘၣ်ဟ့ၣ်ကူၣ်ဟ့ၣ်ဖးန့ၣ် သးဟ့ၣ်ကူၣ်ဟ့ၣ်ဖးသ့ သးဝဲနာ်က့သးဆိကမိၣ်စ့ၢ်ကီးလၢ အတၢ်န့ၣ် တဘျီတခီၣ်န့ၣ် နမၤကွၢ်တၢ်တဘျီန့ၣ် အတဖျါဘၣ် ခံဘျီဖျါအိၣ်ကဲန့ၣ်မး တဘျီတခီၣ်န့ၣ် တဘျီတဖျါခံဘျီဖျါအိၣ်နာ်က့န့ၣ် ဖျါဂ့ၤတဖျါဂ့ၤန့ၣ် ခီပညီ နမၤကွၢ်အီၤန့ၣ် ဂ့ၤဒိၣ်န့ၣ် နတမၤကွၢ်တၢ်နီတမံၤနီတဘျီဘၣ်ဒံး အဃိသတးန့ၣ် ဝဲ doctor န့ၣ် တဲဝဲဒၣ်ဒ်န့ၣ်နီၤ. အအံၤ doctor တဂၤအံၤ တဂၤဃီလၢ အမိၢ်အပီၢ်ရီလဲၤထံၣ်လိာ်သးဒီးဝဲ ဃ့တၢ်ဟ့ၣ်ကူၣ်ဟ့ၣ်ဖးလၢအဲၣ်ဒိးကွဲးကွၢ်ဝဲဒၣ် မၤကွၢ်ဝဲဒၣ် တဲမိၢ်အကၠိၣ်အကၠိၣ်အသီတဘျီဃီဒီးခံဘျီတဘျီန့ၣ်လီၤ. အဃိန့ၣ်န့ၣ် ပကကနၣ်လၢတၢ်ကစီၣ် update သးမ့ၢ်ကဟဲဖျါထီၣ်ကဲလဲၣ်နီၤ. ထီဘိန့ၣ် ယကနၣ်တၢ်ကစီၣ်လၢပှၤမ့ၢ် interview ဝဲဒၣ် ပှၤမ့ၢ်သံကွၢ်ဝဲဒၣ်ပလံးပၢၤကီၢ်န့ၣ်မ့ၢ်နီၤ. ပလံးန့ၣ် တဲဝဲလၢ ပသ့ၣ်ညါမ့ၢ်နီၤ ပလံးန့ၣ်မၤလဲၤလိလီၤက့ၤ ဂုာ်ကျဲးစၢးလဲၤလိလီၤနီၤ. ပှၤအါဂၤဂုာ်ကျဲးစၢး social media နာ်က့ ဂုာ်ကျဲးစၢးဟးဃုဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ပလံးနာ်က့မၤလဲၤလိလီၤ ပသ့ၣ်ညါနီၤ. ဘၣ်ဆၣ်သနာ်က့န့ၣ် တဘျီလၢ်လၢ်လၢပှၤမ့ၢ်သံကွၢ်ဝဲဒၣ်ပလံးန့ၣ် အဝဲတဲဝဲဒၣ်တခီနၢ်နၢ်လၢ အါန့ၢ် accident န့ၣ် တၢ်ကဲထီၣ်သးတသ့ဘၣ်, အါန့ၢ် accident န့ၣ် တၢ်ကဲထီၣ်သးနီတမံၤဘၣ်. အတဲဝဲဒၣ်ဒ်န့ၣ်အဃိ ယကနၣ်တဝၢ်နၢ်ဘၣ်နီၤ. အဃိသတးန့ၣ် အတၢ်ကတိၤသ့ၣ်တဖၣ်န့ၣ် ဖျါတလီၤနးဘၣ်မ့ၢ်ဧါ, တလီၤကဲအဝဲမၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဒုးတၢ်နးန့ၣ်လီၤစှၤက့ၤလၢပှၤကမျၢၢ်ဖိအဂီၢ်, ပှၤကွၢ်တၢ်တခါအံၤဒီး တမ့ၢ် accident ဘၣ်န့ၣ် ပှၤသ့ၣ်ညါလံ, ဒီးတၢ်ဂ့ၢ်ဖျါထီၣ်တခါတခါဒီး ပှၤကနၣ်ထွဲက့ၤအခံ ပှၤ follow က့ၤန့ၣ် အဒ်နဒ်ကနၣ်ဒီး အဒ်တမ့ၢ်လီၤတၢ် accident တခါန့ၣ် အဃိသတးန့ၣ် တဲဝဲဒၣ် ပြမးဒ်သိးလၢအဝဲတၢ်နာ်န့ၢ်လီၤသးမနုၤမတၤဖီခိၣ်ဒီး နာ်လီၤသးအဃိဒီးကဲထီၣ် accident လီၤတဲာ်သံကအိၣ်ကဲကဲန့ၣ် အဲၣ်ဒိးတဲဝဲတၢ်ဂ့ၢ်ကဲန့ၣ် ပလံးန့ၣ် အဃိန့ၣ် ယကနၣ်တဝၢ်နၢ်အါဘၣ်နီၤ. အဃိသတးန့ၣ် မၤသးဒ်သိးလၢ ဒ်သိးယတဲထီဘိလီၤ တၢ်ဂ့ၢ်န့ၣ် ပဘၣ်ယိၣ်လၢအဝဲ ကဘၣ်တၢ်ကးဘၢအီၤလၢတၢ်တမံၤမံၤ ထီဘိယတဲလီၤတၢ်တခါန့ၣ် ယဘၣ်ယိၣ်ယကဲန့ၣ်မ့ၢ်နီၤ. နာ်က့မ့ၢ်ဧါတမ့ၢ်ဧါ ပတဲတဘၣ်ဒံးဘၣ် ယတတဲလၢတၢ်လီၤတံၢ်လီၤဆဲးဒံးဘၣ် ပဘၣ်ယိၣ် တၢ်လၢအံၤတၢ်န့ၣ် ပဘၣ်ယိၣ်အီၤနီၤ. အဃိသတးန့ၣ် ခီန့ၣ် တၢ်ကနၣ်လဲၤတၢ်ကနၣ်က့ၤအဃိန့ၣ် တဲမိၢ်အမိၢ်န့ၣ် အဲၣ်ဒိးမၤကွၢ်ဒီးအဖိကၠိၣ်သီတဘျီန့ၣ်လီၤနီၤ. လၢအကျိၤအကျဲန့ၣ် အကစၢ်ဂုာ်ကျဲးစၢးကီးဝဲက့နီၤ ပှၤတဲနၤတဲနၤဒီးက့အကွဲၢ် 30 န့ၣ်နီၤ. အဃိသတးန့ၣ် အဝဲဒၣ်မ့ၢ်ဒၣ် doctor တဂၤလၢ ဂုာ်ကျဲးစၢးဟ့ၣ်တၢ်ဟ့ၣ်ကူၣ်ဟ့ၣ်ဖးဒီးတဲမိၢ်အမိၢ်ဒီးအပီၢ်ရီန့ၣ်လီၤ. လၢအါန့ၢ်အန့ၣ်န့ၣ် တၢ်သဘံၣ်သဘုၣ်အိၣ်ထီၣ်ဒံးတခါဒ်လၢပကိးဝဲဒၣ် ထနါတၢ်နီၤ ယကဒုးနဲၣ်သုအဂီၤကအု ကွၢ်ဝဲဒၣ်ဒီးအကၠီနီၤ ကမၤတၢ်ဒ်လဲၣ်နီၤ. သုကထံၣ်ဝဲဒၣ်တၢ်တဂၤအံၤန့ၣ် ပကိးအီၤလၢ ထနါတၢ်နီၤ အဝဲဒၣ်န့ၣ် မ့ၢ်ဝဲဒၣ်တဲမိၢ်အကၠီအပီၢ်ရီနီၤ. တဲမိၢ်အကၠီန့ၣ် အဝဲဒၣ် case တခါအံၤန့ၣ် အဝဲဂုာ်ကျဲးစၢးဝဲဂ့ၤကတၢၢ်နီၤ. ဒီးထံၣ်ဝဲဒၣ်လၢ lawyer တဂၤအံၤမ့ၢ်နီၤ မ့ၢ်ဝဲအကြၢးလၢအဂီၢ်အဃိဒီး အဝဲဒုးအိၣ်ထီၣ်ဝဲဒၣ် ခီပညီပီၢ်ရီတဂၤအံၤ လၢကတဲသကိးအါဒီးမနုၤမတၤ ဒီးတၢ်ဂ့ၢ်လၢအလီၢ်ခံန့ၣ် အိၣ်ဝဲဒၣ်ဒီဒူၣ်လၢ ပီၢ်ရီတဂၤအံၤတဲဝဲဒၣ်လၢ သးအိၣ်ဒီးပှၤလၢအလုၢ်ဒိၣ်ပှ့ၤဒိၣ်တဂၤ ခီပညီမ့ၢ်ဝဲဒၣ် ပတဲတ့ၢ်မးလၢ တဲမိၢ်အကၠီလီၤမ့ၢ်နီၤ ပတတဲက့ၢ်ဂ့ၢ်ကူကွၢ်ဘၣ် ဘၣ်မနုၤဃိလဲၣ် အတဲတၢ်ပိၢ်စၢ်န့ၣ် အကၠီတဂၤအံၤမ့ၢ် ခီပညီအဝဲဒၣ် တဲမိၢ်အကၠီတဂၤအံၤန့ၣ် အအိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲး တၢ်အုၣ်ကီၤသးန့ၣ် ခဲခဲန့ၣ် အအိၣ်ဒီဒူၣ်လံနီၤ. အဃိန့ၣ်န့ၣ် ပှၤတတဲဖျါအီၤဒံးဘၣ် ပှၤတတဲဝဲဒံးဘၣ် ဘၣ်မနုၤဃိလဲၣ် ပှၤဘၣ်ယိၣ်လၢကဘၣ်ဒိဘၣ်ထံးဝဲဒၣ်ကွီၢ်အဃိန့ၣ်န့ၣ် အဝဲသ့ၣ်ကဘၣ်လဲၤထီၣ်ဒိထီၣ်တ့ထီၣ်ဝဲဒၣ်လၢခုၣ်စးမနုၤမတၤတမ့ၢ်နီၤ. အဃိန့ၣ် အကဘၣ်ယိၣ်လၢကဘၣ်ဒိဘၣ်ထံးဘၣ်ဖုးဝဲအဃိသတးန့ၣ် အဝဲသ့ၣ်တၢ်အုၣ်ကီၤသးတၢ်ခူသူၣ်န့ၣ် ပာ်ဃာ်ဝဲ နာ်က့န့ၣ် တဲဝဲဒၣ်သ့လီၤလၢ အိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲး အဝဲသ့ၣ်အိၣ်ဒီး evidence လီၤတံၢ်လီၤဆဲး နာ်က့တ show up ဝဲဒၣ် အဃိန့ၣ် တချုးလၢနကဖီၣ်ပှၤညီဂၤ နလဲၤမၤဆိလၢတၢ်အုၣ်ကီၤသးကဲကဲန့ၣ် ပှၤသ့ၣ်ညါလၢပှၤကဘၣ်ပလဲၤပှၤသး ပှၤဝဲန့ၣ်ပှၤငါ ပှၤဝဲန့ၣ်ပှၤငါ ပှၤပီၢ်ရီအိၣ်ကဲနီၤ. အဃိသတးန့ၣ် အဝဲတဲဝဲဒၣ်နီၤ ပီၢ်ရီတဂၤအံၤ တဲဝဲဒၣ်လၢခီပညီ တဲမိၢ်အကၠီန့ၣ် အိၣ်မ့ၢ်ဝဲဒၣ်ပှၤတဂၤလၢ အရ့ဒိၣ်မး ခဲခဲ အဝဲဒၣ်အိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးနီၤ. ဒ်သိးယတဲန့ၣ် တၢ်အုၣ်ကီၤသးမ့ၢ်တၢ်မနုၤလဲၣ်န့ၣ် တတဲဖျါဝဲဘၣ်နီၤ. အဃိသတးန့ၣ် ခီဖျိလၢအကၠီန့ၣ် ဘၣ်မနုၤဃိလၢကဘၣ် ဆူၣ်ဝဲဒၣ်ခဒံတခါလဲၣ်နီၤ ကဘၣ်ဂုာ်ကျဲးစၢးဒုးဝဲဒၣ်ဒီး case တခါလဲၣ် ခီဖျိလၢအဝဲဒၣ်န့ၣ် တဲဝဲဒၣ်လၢ သးအိၣ်ဒီးတၢ်လီၤတံၢ်လီၤဆဲး သးအိၣ်ဒီး evidence လီၤတံၢ်လီၤဆဲးအဃိန့ၣ် သးကဒုးမး သးကဒုးသးပုၢ်ဂီၢ်န့ၣ် သးကဒုးတုၤလၢအနၢၤလီၤနီၤ. လၢတၢ်ဒ်န့ၣ်အဃိနီၤ အဝဲဒၣ်တဲမိၢ်အမိၢ်န့ၣ် နၢ်ဟူကဒီးဝဲဒၣ်လၢ ခီပညီ အဝဲဒၣ် lawyer တဂၤအံၤန့ၣ် အဝဲဒၣ်ပှၤတငါအီၤနီတဂၤဘၣ် အဝဲဒၣ်သးအိၣ်မၤစၢၤဝဲဒၣ် case တခါအံၤန့ၣ် ခီပညီပှၤအါဂၤန့ၣ် confuse ဒီး အဝဲ စိတ်ဝင်စား တၢ်ဂ့ၢ်တခါန့ၣ် တမ့ၢ်တၢ်လၢအလီၤတံၢ်လီၤဆဲးဘၣ်အဃိန့ၣ် ပှၤအါဂၤဆိကမိၣ်နီၤ နၤယၤပှၤသ့ၣ်ဂ့ၤ ပလူၤကနၣ်လီၤ. အဃိဒ်န့ၣ်အသိးအဝဲဒၣ်န့ၣ်က့ ဒ်အမ့ၢ် lawyer တဂၤအသိး အလဲၤခီဖျိဘၣ်တၢ်လဲၤခီဖျိအိၣ်ဒီဒူၣ်လံမ့ၢ်ဧါ. အဃိန့ၣ် case ခါန့ၣ် အနၢ်ပၢၢ်ဝဲမ့ၢ်တၢ်မ့ၢ်ဧါတမ့ၢ်ဧါန့ၣ် တၢ်မ့ၢ်တၢ်တီမ့ၢ်ဧါတမ့ၢ်ဧါန့ၣ် အဝဲန့ၣ်က့ ဂုာ်ကျဲးစၢးဟဲဃုသ့ၣ်ညါတၢ်လၢအနီၢ်ကစၢ်နီၤ. ဒီးခဲခဲန့ၣ် အဝဲဒၣ်တဲသကိးတၢ်ဒီး တဲမိၢ်အကၠီလၢကဂုာ်ကျဲးစၢးဒုးဝဲဒၣ် case တခါနီၤ. ဘၣ်မနုၤအဃိလဲၣ် တဲဝဲဒၣ်လၢ သးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးန့ၣ်လီၤ. တဘျီတခီၣ်န့ၣ် တၢ်အုၣ်ကီၤသးန့ၣ် နကလဲၤဆှၢအီၤလၢပလံးအိၣ်ခဲလၢာ်နာ်က့န့ၣ် အဝဲဒၣ်နဘၣ်ဆိကမိၣ်ယဲၢ်နီၤ. ဒ်သိးယတဲတ့ၢ်ထီဘိလီၤနီၤ. ပနာ်အီၤပလံးနာ်က့ နာ်အီၤတဘူၣ်ဘၣ် တဲလိၤလိၤလီၤနီၤ. အဃိသတးန့ၣ် နမ့ၢ် evidence တၢ်ကမၤဟးဂီၤကွံာ်နသးဘၣ်ဖုးဧါ, တၢ်ကမၤဟးဂီၤကွံာ်ဘၣ်ဖုးဘၣ်မနုၤအဃိလဲၣ် ပတဲထီဘိလီၤနီၤ. အဝဲဒၣ်ပှၤအိၣ်လၢတၢ်ဖီခိၣ်န့ၣ်ဒိၣ်မး, ပှၤလၢအမၤကမၣ်တၢ်န့ၣ် မ့မ့ၢ်ပှၤလၢအဒိးန့ၢ်ဝဲဒၣ် ပၢၤကီၢ်မ့ၢ်ဒိၣ်န့ၢ်ဒံးဝဲဒၣ်နၤနၤပှၤပှၤန့ၣ် နတၢ်ဂ့ၢ် case သ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. အဃိသတးန့ၣ် အဝဲသ့ၣ်ကဟဲဂုာ်ကျဲးစၢးမၤဝဲဒၣ်နီၤ ဒုးဝဲဒၣ်လီၤ. လၢက form ဝဲဒၣ်ကလဲၣ် ကဟံးန့ၢ်ဝဲဒၣ်တၢ်ကမၣ်လိၤလိၤဘျၢဘျၢ ဒီးတၢ်မ့ၢ်တၢ်တီကဖျါထီၣ်အဂီၢ်န့ၣ်လီၤ. အဃိသတးန့ၣ် အအံၤမ့ၢ်ဝဲဒၣ် ပီၢ်ရီ ထနၢ်တၢ်တဂၤလၢအမ့ၢ်ဝဲဒၣ် တဲမိအကၠီအပီၢ်ရီန့ၣ်လီၤ. အဃိန့ၣ်န့ၣ် အကၠီဒီးအိၣ်ဒီးပီၢ်ရီ အမိၢ်ဒီးအီၣ်ဒီးအိၣ်ဒီးပီၢ်ရီနီၤ တဂၤဂၤလၢကစၢ်ပီၢ်ရီလီၤ. ဖဲဖဲန့ၣ် ဝံၤအလီၢ်ခံန့ၣ်နီၤ လၢတဲမိအမိၢ်တဂၤန့ၣ် အိၣ်ဒီးအဝဲတသ့ကဒီးဘၣ်နီၤ ကွၢ်ကွၢ်ဝဲဒၣ် အပီၢ်ရီတဂၤအံၤ ထနၢ်တၢ်တဂၤအံၤ ကွၢ်တမုာ်ကဒီးဘၣ် ကွဲးဃီၤဒီးလံာ်တဘ့ၣ်နီၤ ယကလဲၤဆူတၢ်ဂ့ၢ် ပၠးသုတၢ်ဂီၤမူအသီမဲာ်ညါတခါဒီး ကတဲပၠးသုတကဲး ကနၣ်နီၤ ကွၢ်ဖဲအံၤနီၤ ကွၢ်ဖဲတၢ်ဂီၤတဘ့ၣ်အပူၤအံၤန့ၣ် တၢ်တဂၤန့ၣ် ထနၢ်တၢ်နီၤ ကဲဝဲဒၣ်လၢ တဲမိ အကၠီ အပီၢ်ရီ လၢပတဲတ့ၢ်မုၢ်ကအုတဂၤန့ၣ် လံာ်ပရၢတဘ့ၣ်န့ၣ် အကဲဝဲဒၣ် တဲမိအမိၢ်လံာ်ပရၢလၢကွဲးဃီၤဝဲဒၣ်လၢပီၢ်ရီတဂၤအံၤအအိၣ်နီၤ လံာ်ပရၢတဘ့ၣ်န့ၣ် အကွဲးဝဲဒၣ်မနုၤလဲၣ်နီၤ ဘၣ်စးထီၣ်ဝဲဒၣ်တၢ်ကစီၣ်ဖျါထီၣ်ဝဲဒၣ်လၢအသ့ၣ်ညါဝဲဒၣ်လၢ အဝဲဒၣ်တဲမိအကၠီန့ၣ် လဲၤတဲသကိးတၢ်ဒီးပီၢ်ရီတဂၤအံၤ လၢကဘၣ်မၤဒ်လဲၣ်ဒ်လဲၣ် အိၣ်ဒီးတၢ်အုၣ်ကီၤသး တၢ်ကဒုးဝဲဒၣ် case တခါအံၤလၢသးဒ့မုၣ်အဂီၢ်ဂ့ၤတလီၢ်လီၤ က bring up ဝဲဒၣ်တၢ်မ့ၢ်တၢ်တီမ့ၢ်ဧါ. ဘၣ်ဆၣ်သနာ်က့န့ၣ် တဲမိအမိၢ်န့ၣ် တဘၣ်သးဘၣ် လီၤကွဲးဃီၤဝဲဒၣ်လံာ်ပရၢတဘ့ၣ်ဆူ ပီၢ်ရီတဂၤအံၤအအိၣ်န့ၣ်လီၤ. တဲဝဲဒၣ်ဒ်လဲၣ်နီၤ ယတဲပၠးသုတကဲး အတဲဝဲဒၣ်ပီၢ်ရီတဂၤအံၤမ့ၢ်ခီပညီဒီး နတဘၣ်မၤဘၣ်ဃူဘၣ်ဃးနသးဒီး သးဖိမုၣ်အတၢ်ဂ့ၢ်တခါအံၤနီတစဲးဘၣ်နီၤ အိၣ်လၢနလီၢ်ဃိဒိနီၤ တၢ်မုၢ်ပှၢ်တဘိအံၤမၤထီၣ်ကဒီးဝဲလံနီၤ အဝဲဟူးထီၣ်ကဒီးလံ တၢ်မုၢ်ပှၢ်တဂၤအံၤ မၤဆါမဲာ်ထီၣ်ဒီးအသးသီတကွဲးလံနီၤ တဲဝဲဒၣ် ယတငါနၤဘၣ်နီၤ တၢ်တဘၣ်ဃူဘၣ်ဃးနၤဘၣ် အဃိန့ၣ် တလိၣ်နလဲၤမၤဘူးနသးဒီးတၢ်ဂ့ၢ်တခါအံၤဘၣ်နီၤ သးအးလီၤဝဲဒၣ်လၢပလံးအစုပူၤ သးအိၣ်ဒီးသးကစၢ်ပီၢ်ရီ ပီၢ်ရီတဂၤဃီမ့ၢ် ယပၠးသုမုၢ်ကအသူသူသူတၢၤဖးဒိၣ်ဂၤန့ၣ်ဧါ တၢ်တဂၤန့ၣ် သးအိၣ်ဒီးသးငါပီၢ်ရီန့ၣ်လီၤဆီဆီနီၤ နၤန့ၣ်ယတငါနၤဘၣ် အဃိန့ၣ် တဘၣ်မၤဘၣ်ဃးနသးဒီး ယဖိမုၣ်အတၢ်ဂ့ၢ်ဘၣ် ဘီဒ်န့ၣ် အဝဲဒၣ် တၢ်ဂ့ၢ်တၢ်ကျိၤန့ၣ် လဲၤလၢပလံးအအိၣ်လဲၤတဆီတဆီ ဟ့ၣ်လီၤလၢ သးဟ့ၣ်လီၤလၢပလံးအစုပူၤ ဒီးသးပီၢ်ရီစုပူၤကမၤဝဲဒၣ်မူဒါလၢလၢပှဲၤပှဲၤလီၤတံၢ်လီၤဆဲးန့ၣ်လီၤ. ဖဲဖဲန့ၣ်တဘျီ ထနၢ်တၢ်တဂၤန့ၣ် ကဲကဲပှၤတဂၤက့နီၤ တူၢ်န့ၢ်ဝဲလဲၣ်နီၤ အဲၣ်ဒိးတဲဝဲဒၣ်ဒ်အံၤ ဒီးတၢ်မၤန့ၣ် သးမၤလၢတၢ်သးကဆှီနီၤ တၢ်မၤန့ၣ် ခီပညီလၢ တဲမိအကၠီန့ၣ်က့ဒၣ် မ့ၢ်စ့ၢ်ကီးဝဲဒၣ် ပှၤတဂၤစ့ၢ်ကီးလၢဘၣ်ထွဲဘၣ်ဃးဒီးတဲမိအဃိန့ၣ် ဟဲတဲသကိးဒၣ်ဒီးသး ဟဲတဲအသးလၢ သးကဘၣ်မၤစၢၤအီၤဒ်လဲၣ်ဒ်လဲၣ် သးဂုာ်ကျဲးစၢးမၤစၢၤအီၤန့ၣ်လီၤ. အဃိန့ၣ်န့ၣ် တဲဝဲဒၣ်လၢ ကညီအိၣ်ဒီးကိးဂၤဒဲးလၢကဃုထၢထီၣ်ဝဲဒၣ် အနီၢ်ကစၢ်ဒၣ်ဝဲအပီၢ်ရီမနုၤမတၤနီၤ ခီပညီအဝဲဖံသးပှၢ်ဂၤအံၤဒီး အပီၢ်ရီအိၣ်လၢမ့ၢ်ဧါ နာ်က့အမၤတၢ်န့ၣ် မ့ၢ်ကဲလၢပနၢ်တပၢၢ်ဘၣ် မ့ၢ်အဖိခွါတဂၤန့ၣ် တၢ်တလီၤသးမံဘၣ်အိၣ်တတီၤဘျီဒီး အဖိခွါန့ၣ်ဃုကစၢ်ပီၢ်ရီစ့ၢ်ကီးနီၤ နၤပီၢ်ရီယၤပီၢ်ရီတုၤလၢအမ့ၢ်ကလဲၤထီၣ်ခိးကမၤဝဲကလဲၣ် ပကွၢ်စၢ်ကွၢ်ဘျးနီၤ နီၢ်ကီၢ်ဒီးပီၢ်ရီဒီးကဘၣ်အိၣ်ဝဲဒၣ်လၢ ပှၤတူၢ်ဘၣ်တၢ်တပၤ ပှၤတူၢ်ဘၣ်တၢ်တဂၤဒီး ပှၤလၢအမၤတၢ် ပှၤတူၢ်ဘၣ်တၢ်တကပၤဒီး ပှၤလၢအဝဲဒၣ်အတၢ်ကမၣ်အိၣ်တကပၤနီၤ ပီၢ်ရီန့ၣ် ကဘၣ်အိၣ်ဝဲဒၣ်ခံကပၤလီၤ. ခဲခဲမၤလဲၤမၤက့ၤ ပီၢ်ရီကအိၣ်ဝဲဒၣ်သၢကပၤနီၤ အဃိတၢ်န့ၣ် ခဲထဲလီၤအဝဲဒၣ်တဲမိအ family ပူၤန့ၣ် အပီၢ်ရီအိၣ်ခံဂၤ ခဲခဲအံၤန့ၣ် အပိၢ်စၢ်ယဲန့ၣ် အဃိန့ၣ် အဝဲဒၣ် တဲမိအမိၢ်န့ၣ် တဘၣ်သးဝဲဒၣ်ဘၣ်နီၤ တဲဒီးဟ့ၣ်ပလီၢ်ဝဲဒၣ်တၢ် ပိာ်ခွါတဂၤအံၤ ပီၢ်ရီတဂၤအံၤလၢတဘၣ်မၤဘူးနီတစဲးတဂ့ၤနီၤ ပီၢ်ရီန့ၣ် ဒ်သိးယတဲန့ၣ်လီၤ တဲဝဲဒၣ် ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကဃုထၢနီၢ်ကစၢ်ပီၢ်ရီဝဲဒၣ်န့ၣ်လီၤ. နတဲလၢနတၢ်ဂ့ၢ်တၢ်ကျိၤန့ၣ် နအးလီၤလၢပလံးစုပူၤလံ ပလံးမၤဝဲလၢပှဲၤလီၤ နအးလီၤလၢကၠီလံ ဘၣ်ဆၣ်သနာ်က့န့ၣ်နီၤ ပီၢ်ရီတဂၤတဲဝဲတၢ်ကတိၤဒ်အံၤ တဲဝဲဒၣ်မုၢ်ဂၤဂၤန့ၣ် တိၢ်နီၣ်ဃာ်နီၤ တဲဝဲဒၣ် တဘျီတခီၣ်ဘၣ်နီၤ တဘၣ်ဆိကမိၣ်လၢ ပလံးန့ၣ် နနာ်အီၣ်သ့ထီဘိဘၣ်နီၤ ခီပညီ တဘၣ်နာ်အီၣ်ဝဲဒၣ်ပလံးန့ၣ် ဒီယုၢ်ထီဘိနာ်အီၣ်တသ့ဘၣ်နီၤ ဘၣ်မနုၤဃိလဲၣ် အဝဲဒၣ်အိၣ်ဒီးတၢ်လဲၤခီဖျိစ့ၢ်ကီးနီၤ ပီၢ်ရီတဂၤအံၤ ပီၢ်ရီ ပတုၤလၢပကဲပီၢ်ရီတၢ်လဲၤခီဖျိဒီးအိၣ်ဒီဒူၣ်လံမ့ၢ်နီၤ အဃိန့ၣ် အဝဲတယာ်ဝဲကဘၣ် တၢ်အဃၢအဖှံအဆၢဟီအခၣ်မတၤသ့ၣ်ညါဝဲမ့ၢ် အဃိသတးန့ၣ် တဲဝဲဒၣ် အဝဲဒၣ် တဘၣ်နာ်အီၣ်ဒီးဆိကမိၣ်လၢပလံးန့ၣ် ကမၤန့ၢ်နၤတၢ်လၢလၢပှဲၤပှဲၤထီဘိဘၣ်နီၤ တဲဝဲဒၣ်ဒ်န့ၣ် ယကနၣ်လဲၤနၢ်က့ၤတၢ်ကစီၣ်တခါအံၤန့ၣ် အဖျါသးဒ်သိးလၢခီပညီ တဲဝဲဒၣ်လၢ နမ့ၢ်မၤ ခီပညီသးငါဝဲဒၣ်သးပီၢ်ရီလံမ့ၢ်နီၤ နမ့ၢ်ဟဲမၤဆူၣ်ဒ်န့ၣ်သးန့ၣ် ဒ်သိးလၢတၢ်ဂ့ၢ်န့ၣ် ကယံာ်ထီၣ်ကထီထီၣ်ကတၢၢ်တသ့နီတဘျီဘၣ်နီၤ ခဲခဲအီၤပီၢ်ရီတဂၤအံၤဒီး ဂုာ်ကျဲးစၢးဝဲတကပၤဒ်သိးတၢ်မ့ၢ်တၢ်တီကဟဲဖျါထီၣ်ဝဲနီၤ တမ့ၢ်လၢအလဲၤမၤယံာ်ထီၣ်တၢ်ဆၢကတီၢ်ခီလီၤလီၤ ခဲတၢ်လၢအတ make sense ဘၣ် တၢ်ဂ့ၢ်တၢ်ကျိၤလၢအတလီၤတံၢ်လီၤဆဲးဘၣ်န့ၣ် အိၣ်သတး အိၣ်ဒီဒူၣ်အဃိသတးန့ၣ် အဝဲဒၣ်န့ၣ်က့ၤဂုာ်ကျဲးစၢးဝဲဒီး တဲမိအကၠီအဃိသတးန့ၣ်န့ၣ် အဝဲဒၣ်ပှၤလဲၤတဲဂၤဒီးကဲကဲန့ၣ်နီၤ ခီပညီတမ့ၢ်လၢသးအဲၣ်ဒိးမၤယံာ်ဒီးဝဲဒၣ်တၢ်ဆၢကတီၢ်ဒ်န့ၣ်တမ့ၢ်ဘၣ် ပှၤကိးဂၤဒဲးက့ၤဂုာ်ကျဲးစၢးလၢတၢ်မ့ၢ်တၢ်တီကဟဲဖျါထီၣ်လီၤ. အဝဲဒၣ်ပှၤလဲၤတဲဂၤဒီးကဲကဲန့ၣ် ဝဲဒၣ်တဲမိအမိၢ်ဒၣ်နမၤကဲကဲန့ၣ် ကယံာ်ထီၣ်ကနီၣ်ထီၣ်လီၤ အဝဲကကီထီၣ်ခဲထီၣ်လီၤဒီး ကဟူထီၣ်သါလီၤလၢတၢ်ကစီၣ်လီၤ ပှၤအါဂၤကဆိကမိၣ်တၢ်အါထီၣ်လီၤန့ၣ် ပှၤ လၢအံၤလဲၤဘၣ်တကယံၤဒီးနီၣ်ထီၣ်မ့ၢ်ယၤ ခဲခဲန့ၣ် တၢ်ဆၢကတီၢ်န့ၣ် ဘူးထီၣ်လၢပှၤကပာ်လီၤဝဲဒၣ်တဲမိအကၠိၣ်လံ. အဃိသတးန့ၣ် တဘၣ်မၤဆူးမၤအါထီၣ်တၢ်ဂ့ၢ်တၢ်ကျိၤမၤထီလၢၤတဂ့ၤမး အဲၣ်ဒိးတဲဝဲကဲကဲန့ၣ်. အဃိန့ၣ် ယကနၣ်လဲၤကနၣ်က့ၤဒီး အဝဲဒၣ် မုၢ်ဂၤတဂၤအံၤ အတၢ်မၤတခါအံၤ ဖျါသးဒ်သိးလၢ အအဲၣ်ဒိးဝဲဒၣ်လၢတၢ်ဂ့ၢ်န့ၣ်ကဝံၤချ့ချ့, ဘၣ်မနုၤအဃိလဲၣ်. မ့ၢ်ပကက့ၤကဒါလၢတၢ်ဂ့ၢ်အလီၢ်လံၤလၢမဟါကအုကံအကကွဲၢ် 31 စဲးဖိနီၤ ကနၣ်မ့ၢ်ထံနီၤ. ဒ်သိးလၢပတဲနီၤ အဝဲဒၣ် ကျဲအိၣ်ဝဲဒၣ်ခံဘိလၢ ဘၣ်ဃးဒီး နကအိၣ်လီၤဝဲဒၣ်ပှၤလၢအမၤကမၣ်တၢ်ဖိနီၤ. နကအိၣ်လီၤဝဲဒၣ်ပှၤမၤကမၣ်တၢ်ဖိန့ၣ် နမ့ၢ်လဲၤအီၤလၢ bylaw နီၤ, လၢတၢ်သိၣ်တၢ်သီအဖီလာ် ဒ်သိးလၢနကလဲၤအီၤတပတီၢ်ပတီၢ်လၢပလံၤဧါ လၢပီၢ်ရီဧါ လဲၤထီၣ်လၢခိးဧါ တဆီတဆီန့ၣ် ပှၤလၢအမၤကမၣ်တၢ်န့ၣ် အတၢ်သိၣ်တၢ်သီအိၣ်နီၤ. နကဘၣ်လီၤစ့ၢ်ကီးလၢထီၣ်ပူၤက့ၤ တၢ်ကမၣ်န့ၣ် ပှၤကဟံးနၤဒ်သိးတၢ်သိၣ်တၢ်သီအသိးလီၤ. နကဘၣ်လီၤလၢထီၣ်ပူၤက့ၤ က့ၤအိၣ်လီၤနၤ နကဘၣ်ဟ့ၣ်ယံၤန့ၣ် အိၣ်ဒၣ်တခါန့ၣ် အန့ၣ်ပတဲတ့ၢ်မးလၢလဲၤလၢတၢ်သိၣ်တၢ်သီအကျဲ bylaw နီၤ. မ့မ့ၢ်လၢတဂၤဒီးတဂၤတဲလီၤသးန့ၣ် နကဟံးပှၤက့ၤန့ၣ် နကဘၣ်မၤပူၤဖျဲးပှၤကညီလၢ ပှၤတၢ်ကမၣ်နီၤ. နဟံးပှၤက့ၤ နတမၤပူၤဖျဲးပှၤတၢ်ကမၣ်ဘၣ်. နဟံးပှၤက့ၤလံ နမၢပှၤလဲၤလၢထီၣ်ပူၤန့ၣ် ပှၤတဟ့ၣ်နၤနီတဂၤဘၣ် ဘၣ်ဆိကမိၣ်နီၤ. အန့ၣ်ယတဲလၢတၢ်ချၢနီၤ တမ့ၢ်လၢ bylaw လၢလဲၤလၢတၢ်သိၣ်တၢ်သီအကျဲဘၣ်. လၢတဂၤတဂၤတဲခူသူၣ်လိာ်သးမနုၤမတၤ ပိၢ်စါကဲန့ၣ် တဲခူသူၣ်လိာ်သး နမ့ၢ်ဟ့ၣ် ခွဲးယမ့ၢ်ဟ့ၣ်နၤက့ၤခဲအံၤန့ၣ် နဘၣ်မၤပူၤဖျဲးယ case ဧါ. အဃိန့ၣ် နကန့ၢ်ဘၣ်က့ၤ ပတဲတၢ်ဒိယီၤ နကန့ၢ်ဘၣ်က့ၤ အကကွဲၢ် 30 အဂီၢ် နကန့ၢ်ဘၣ်က့ၤတခါခါန့ၣ် နကဘၣ်ဂုာ်ကျဲးစၢး မၤထူၣ်ဖျဲးထီၣ်ဝဲဒၣ်ပှၤလၢအဘၣ်တၢ်ကမၣ် အအိၣ်ဒီး deal မ့ၢ်နီၤ အအိၣ်ဒီးတၢ် deal ပတဲတ့ၢ်မးလၢနတၢ်တဲသကိး တၢ်တၢၣ်ပီၣ် တၢ်နၢ်ပၢၢ်ဖီခိၣ်. အဃိန့ၣ် နကဘၣ်ဂုာ်ကျဲးစၢး နဲနနီၢ်ကစၢ်ဒၣ်အံၤ နကန့ၢ်ဘၣ်က့ၤအကွဲၢ် 30 န့ၣ် နကဘၣ်ဂုာ်ကျဲးစၢးကိးဒီးလၢ နကဘၣ်ဒုးထူၣ်ဖျဲးထီၣ်ဝဲဒၣ်ပှၤမၤတၢ်ကမၣ်ဖိတကဲလဲၣ် နကဘၣ်ဒီသဒၢအီၤမ့ၢ်ဧါ နကဘၣ်ဃုကျဲစ့ၢ်ကီးဒ်မနုၤမနုၤ. အဃိန့ၣ်န့ၣ် အတၢ်ပိၢ်စၢ်န့ၣ် ဖျါသးဒ်န့ၣ်မ့ၢ်နီၤ. အဖံသးပှၢ်တဂၤအတၢ်မၤန့ၣ် အဝဲဒၣ်အဲၣ်ဒိးမၤဝဲဒုးမၤဝဲချ့ချ့စ့ၢ်ကီး ဒ်သိးတပာ်သုတမၤထီထီၣ်ဃုအါထီၣ်အါထီၣ်လၢတဂ့ၤ. တၢ်ပညီန့ၣ် ဒ်ဃုန့ၣ်ဒ်ထံၣ်လီၤ တၢ်လၢတၢ်ကမၣ်အဝဲအ detail သ့ၣ်တဖၣ်န့ၣ်မ့ၢ်နီၤ. နဒ်ဃုန့ၣ်ဒ်ထံၣ်လီၤအဃိန့ၣ် အဝဲအဲၣ်ဒိးတြီဝဲဒၣ် အဝဲဒၣ် အဖိခွါအပီၢ်ရီန့ၣ်မ့ၢ် လၢမၤဆူးမၤစဲးသ့ၣ် တၢ်အိၣ်ဒီးသးပီၢ်ရီလီၤဆီလံ. နပီၢ်ရီဒီးနငါလံ ကွၢ်နတဲအီၤန့ၣ် အဝဲကဘၣ်မၤဝဲခဲလၢာ်လီၤမ့ၢ်ဧါ. အဃိန့ၣ် အဝဲကလဲၤတဲအပီၢ်ရီကလဲၤဂၤလဲၣ် ပတသ့ၣ်ညါက့ဘၣ်မ့ၢ်ဧါ. အဃိသတးန့ၣ် တၢ်သ့ၣ်တဖၣ်န့ၣ် စူးပံးပူၤပာ်နီၤ. အဃိန့ၣ် အဲၣ်ဒိးဝဲဒၣ်လၢတၢ်ဂ့ၢ်န့ၣ် ဖံသးပှၢ်န့ၣ် case န့ၣ် ကတၢၢ်ဃဲးဃဲးမ့ၢ်ဧါ. Case မ့ၢ်ကတၢၢ်လီၤဒီး အဒိပှၤမ့ၢ်ဆၢတဲာ်န့ၢ်နၤလၢ ပှၤမ့ၢ်ဆၢတဲာ်နၤလၢ bylaw ဟီဒီး နကန့ၢ်ဘၣ်ဒီး fine နီၤ က့ၤအီၣ်လီၤက့ၤ ပှၤမၤတၢ်ကမၣ်ဖိဒီးကလီၤဘၣ်လၢထီၣ်ပူၤက့ၤမ့ၢ်ဧါ. အန့ၣ် အတၢ်အခိၣ်နူာ် အခိၣ်နူာ် ယဲယဆိကမိၣ်မး ယခးမၤယဆိဘၣ်အံၤန့ၣ် ခံထံၣ်တထံၣ်ဟီဒုးန့ၣ် အဒိနမ့ၢ်ချံလီၤသးလၢတဲခူသူၣ်လိာ်သးလၢတမ့ၢ်လၢ အဝဲဒၣ်ပှၤကမျၢၢ်မဲာ်ညါဘၣ်လၢခိးလၢတဲခူသူၣ်လိာ်သးခံဂၤသၢဂၤ ပူကၠူပူကၠူက့ၤန့ၣ်ဟီဒုးန့ၣ် okay ယကဟ့ၣ်နၤက့ၤပှဲၤအံၤ မ့ၢ်ဧါ. အဃိန့ၣ် နကဘၣ်ဂုာ်ကျဲးစၢးမၤဒ်သိးလၢယတၢ်ကမၣ်န့ၣ် သုတဖျါတဂ့ၤ ယကပူၤကွံာ်. အဃိန့ၣ် အဖျါသးလၢဖံသးပှၢ်ဂၤတၢ်အူတၢ်ဂဲၤတမျိုးက့ၤနီၤ. နာ်က့ပတမ့ၢ်လၢပဆၢတဲာ်ဘၣ် အကဲ ပအိၣ်ဒီးတၢ်ပဲာ်ထံနီၤဖး ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢပဲာ်ထံနီၤဖးတၢ်သ့န့ၣ် ပတတဲလၢ ဒ်အံၤဒ်အံၤဒီး ပတတဲအီၤလီၤတံၢ်လီၤဆဲး မ့ၢ်လီၤ ဒ်န့ၣ်ဒ်န့ၣ်လီၤ တမ့ၢ်ဘၣ်. ပဆိကမိၣ်န့ၣ်ဧါ ပဆိကမိၣ်ကသ့ဘၣ်ဖုးဧါ ကဲန့ၣ်နီၤ. ယဲယကွၢ်အီၤလီၤဂာ်ဘၣ်ယၤကဲန့ၣ်မ့ၢ်နီၤ ယကနၣ်တၢ်ကစီၣ်လဲၤကနၣ်စီၣ်က့ၤန့ၣ်နီၤ အဝဲတအဲၣ်ဒိးလၢပှၤဟဲမၤစူးဝဲဒၣ် အဝဲဒၣ်အဖိမုၣ်အ case ခါအံၤနီတဂၤဘၣ်ဒီး ကဘၣ်မ့ၢ်ဝဲဒၣ်သိးအဝဲတၢ်လဲၤကျဲအသိး အငါဝဲဒၣ်အပီၢ်ရီအသိး အဃိန့ၣ် အငါဝဲဒၣ်ဒီးအပီၢ်ရီတၢ်လဲၤကျဲသ့ၣ်တဖၣ်န့ၣ် အလီၢ်ခံန့ၣ် မၤတၢ်မနုၤမၤတၢ်မတၤအဒၣ် ပှၤတသ့ၣ်ညါနီတဂၤဘၣ်နီၤ. ပကွၢ်လၢတၢ်ဟူးတၢ်ဂဲၤန့ၣ် ဖျါလံနီၤ. တဲဝဲဒၣ်လၢတၢ်ဂ့ၢ်န့ၣ် အဝဲကထီထီၣ်ကယံၤထီၣ်ကနီၣ်ထီၣ်မ့ၢ်ဧါ အဝဲအဲၣ်ဒိးဝဲတၢ်ဂ့ၢ်န့ၣ် ခီပညီ အဖျါသးလၢအတစိတ်ဝင်စားဝဲဒၣ်တၢ်မ့ၢ်တၢ်တီအါအါဘၣ်နီၤ. အဖျါသးလၢ အတစိတ်ဝင်စားဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ် တၢ်မ့ၢ်တၢ်တီန့ၣ် ကဟဲဖျါထီၣ်ဘၣ် အတခဲဝဲဒိၣ်ဒိၣ်ဘၣ်နီၤ. အခဲဝဲခဲခဲန့ၣ် လၢတၢ်ဂ့ၢ်န့ၣ် ကဘၣ်ဝံၤချ့ချ့လီၤနီၤ. အလီၢ်ကီလၢတၢ်ဂ့ၢ်န့ၣ် ကဘၣ်ဝံၤချ့ချ့ အတလီၢ်ကီဝဲဒၣ်တၢ်ဂ့ၢ်န့ၣ် ကလီၤတံၢ်လီၤဆဲးဘၣ် အဖျါသးကဲကဲန့ၣ်နီၤ. ဘျီဒုဒီး နပီၢ်ရီလၢနငါအီၤတဂၤန့ၣ် ကွၢ်လၢနမ့ၢ်တဲအီၤနမၢအီၤမၤကဲန့ၣ် အဝဲကဘၣ်မၤနၤကဲကဲန့ၣ်လီၤ. တၢ်လၢပီၢ်ရီန့ၣ် အဝဲတၢ်ဂ့ၤဒီးတၢ်အၢအိၣ်တပူၤဃီလၢ အမၤဝဲသ့မး အိၣ်လၢစုပူၤနီၤ အဝဲမ့ၢ်တဲဂ့ၤနၤဂ့ၤလီၤ မ့ၢ်တဲအၢနၤအၢလီၤမ့ၢ်ဧါ. အဃိန့ၣ် အငါဝဲဒၣ်ပီၢ်ရီတဂၤန့ၣ် လၢကမၤတၢ်လၢအဂီၢ်နီၤ. တၢ်လီၢ်ခံန့ၣ် မၤမနုၤမၤမတၤတဲမနုၤဒီး ပတသ့ၣ်ညါဒံးဘၣ် ပအိၣ်ခိးကနၣ်ဒံး ခဲပတဲပၠးပစၢၤသုလၢအဝဲဒၣ် တဲမိအမိၢ်တဂၤန့ၣ် အဝဲအတၢ်ဟူးတၢ်ဂဲၤခဲခဲအံၤနီၤ. လၢအပူၤကွံာ်န့ၣ် အဝဲဟဲလီၤလၢတၢ်ကစီၣ်ပူၤန့ၣ်နီၤ အမၢပှၤမၢဝဲဒၣ်မတၤလီၤ အဲနါဟီ ကယဲၢ်မ့ၢ်တဲမိအတကိးကဒါလၢတဘၣ်မဲာ်ဘၣ်တရၢန့ၣ် အဝဲဒၣ်ပံၤဃာ်ထးခိၣ်မၢဟူးတဂ့ၤ အဃိန့ၣ် ပှၤဒိၣ်န့ၣ်မၤဟူးသးနီတဂၤလၢၤဘၣ် တမ့ၢ်လၢပှၤပျံၤအီၤဘၣ်နီၤ တၢ်အနီၢ်ကီၢ်ပှၤသ့ၣ်ညါအဂ့ၢ် အဝဲ တဲမိၢ်ပှၢ်ဂၤအံၤ ပှၤသ့ၣ်ညါအဂ့ၢ်မးနီၤ အဝဲကဲပှၤကညီကဲလဲၣ်ကဲလဲၣ်. အဃိသတးန့ၣ် မ့ၢ်တဲလိၤလိၤန့ၣ် တဲမိအ case တခါအံၤန့ၣ် အကၠီန့ၣ် စိတ်ဝင်စားဝဲဒၣ်လၢတၢ်မ့ၢ်တၢ်တီန့ၣ် ကဘၣ်ဖျါထီၣ်အဂီၢ်န့ၣ် ဂုာ်ကျဲးစၢးဝဲ, မ့မ့ၢ်အမိၢ်န့ၣ် ဂုာ်ကျဲးစၢးဝဲဒ်သိးလၢတၢ်ဂ့ၢ်တၢ်ကျိၤဟဲကဝံၤချ့ချ့ ကတဲာ်ချ့ချ့, တၢ်ဂ့ၢ်တၢ်ကျိၤမ့ၢ်ဝံၤမ့ၢ်တဲာ်န့ၣ် ပှၤမ့ၢ်ဆၢတဲာ်မ့ၢ်ဝံၤလီၤဒ်န့ၣ် နကန့ၢ်ဘၣ်ဒီးက့ၤအီၣ်လီၤက့ၤမ့ၢ်ဧါ, မ့မ့ၢ်လၢ bylaw န့ၣ် နကန့ၢ်ဘၣ်ဒီးက့ၤအီၣ်လီၤက့ၤ, ပှၤမၤကမၣ်တၢ်ဖိဒီးကဘၣ်လီၤလၢထီၣ်ပူၤက့ၤဒ်န့ၣ်, မ့မ့ၢ်လၢနတဲခူသူၣ်လိာ်သးလၢတၢ်လီၢ်ခံမနုၤမတၤဒီး okay မုၢ်ဂၤဧၢ ယကဟ့ၣ်နၤက့ 3 ဘးလီၤ. နဘၣ် ယတၢ်ကမၣ်အကျါအံၤန့ၣ် နဘၣ်မၤဂုာ်ကျဲးစၢးဃုကျဲအိၣ်ဂ့ၤလၢနစုပူၤလီၤ. ဒ်သိးလၢ ယတၢ်ကမၣ်သုတဘၣ်တဂ့ၤခီပညီ နမ့ၢ်တမၤပူၤဖျဲးယၤလၢယတၢ်ကမၣ်ဘၣ်ဒုန့ၣ် နက့ 3 ဘးန့ၣ် ယကဟ့ၣ်နၤလၢၤဘၣ်, ယဟ့ၣ်နၤတသ့ဘၣ်အဃိန့ၣ် အဆိကမိၣ်ဝဲ နမ့ၢ်ကဲ နကလီကီ နမ့ၢ်လီကီက့ နဘၣ်ဂုာ်ကျဲးစၢးဃုက့ၤက့ မ့ၢ်ဧါ, က့ကွဲၢ် 30 ညါ နငါပီၢ်ရီတဂၤကွဲၢ် 30 တလၢာ် မ့ၢ်ဧါ. အဃိသတးန့ၣ် နကဘၣ်ဟူးဂဲၤတၢ်တမံၤမံၤ နကဘၣ်ဟူးထီၣ်တမံၤမံၤ ဒ်သိးနကဒုးပူၤဖျဲးဝဲဒၣ်ပှၤမၤတၢ်ကမၣ်ဖိကျါန့ၣ် နကထူၣ်ဖျဲးထီၣ်က့ၤ နကန့ၢ်ဘၣ်က့ အဝဲဒၣ် 3 ဘးန့ၣ် အဂီၢ်ပတဲတၢ်ဒိဒ်န့ၣ်မ့ၢ်နီၤ. အဃိသတးန့ၣ် ဘၣ်ဆိကမိၣ်နီၤ အဝဲဒၣ်အိၣ်ဒီးအလဲၤက့ၤ စူးပံးပူးပာ် တၢ်ဂ့ၢ်တၢ်ကျိၤန့ၣ် ဟဲဖျါထီၣ်ဖျါထီၣ် ပကအိၣ်ခိးကနၣ်လၢ update သးကဲလဲၣ်ဒီး ပကဟဲ share န့ၢ်လီၤပသး ကွၢ်လၢတၢ်မုၣ်ပှၢ်တဂၤ တၢ်အိၣ်သးဒုးဖျါတပီ တပီစံးဆးဒိၣ်ဒိၣ်မးနီၤ အဝဲတၢ်ဟူးတၢ်ဂဲၤဒီးတၢ်ဆိကမိၣ်န့ၣ် ပမ့ၢ်ကနၣ်န့ၣ် သုမ့ၢ်ပှၤလၢအဒိကနၣ်တၢ်ဖိခဲခဲသ့ၣ်တဖၣ်မ့ၢ်ကနၣ် သုဆိကမိၣ်နီၤ မုၢ်ဂၤဂၤအတၢ်မၤခါကဲလဲၣ် ယဲန့ၣ် ယထံၣ်လီၤလၢ ယထံၣ်ဒ်အံၤလီၤ ယထံၣ်လီၤလၢခီပညီ အဝဲအဲၣ်ဒိး အဝဲန့ၣ်တအဲၣ်ဒိးလၢအဖိမုၣ်အ case န့ၣ် ကလီၤတံၢ်လီၤဆဲးဘၣ် အဝဲအဲၣ်ဒိးလၢအဖိမုၣ် case န့ၣ် ကဝံၤချ့ချ့ တၢ်ဝံၤချ့ချ့ဝံၤလီၢ်ခံန့ၣ် တၢ် benefit တၢ်ဘျုးတၢ်ဖှိၣ်ကဟဲပိာ်ထီၣ်ခံအိၣ်စ့ၢ်ကီးအဃိန့ၣ် သ့ၣ်ညါဝဲမ့ၢ်ဧါ ယဲယထံၣ်ဒ်န့ၣ်လီၤ. အဃိန့ၣ် ပှၤလၢကနၣ်တၢ်ကစီၣ်ဖဲန့ၣ် ကဆိကမိၣ်ကဲလဲၣ်နီၤ ဒီပုၢ်ဝဲၢ်နီၤ အဃိန့ၣ် ဘၣ်ဃးဒီးတဲမိၢ်အတၢ် case တခါ update သး တၢ်မ့ၢ်တၢ်တီန့ၣ် ဟဲဖျါထီၣ်ဘူးထီၣ်ဘူးထီၣ်လံ ပှၤအိၣ်ဝဲဒၣ်တဘျုးဂၤလၢ တဲဝဲဒၣ်သးအိၣ်ဒီးသး evidence နီၤ အဃိသတးန့ၣ် အကဟဲဖျါထီၣ်ဆံးအံၤလဲၣ် ပကနၣ်နီၤ အ case န့ၣ် ကလဲၤတုၤလၢကွၢ်အဂီၢ်န့ၣ်န့ၣ်နီၤ ပှၤအိၣ်ဒံးတဂၤဒံး ဒီပုၢ်ဝဲၢ်လၢအကိးဝဲဒၣ်လၢ Racha အိၣ်ဝဲဒၣ်လၢ Japan နီၤ ယကဒုးနဲၣ်သုအဂီၤ လၢယကတဲပၠးသုတစဲးဖိနီၤ ဒီပုၢ်ဝဲၢ် ပကွၢ်ဝဲ screen တဘ့ၣ်ပူၤအံၤန့ၣ် တၢ်ပိာ်ခွါတဂၤလၢပကိး Racha နီၤ Racha တဂၤအံၤန့ၣ် တဲဝဲဒၣ် တဲဝဲဒၣ်လၢသးအိၣ်စ့ၢ်ကီးဒီးသးတၢ်အုၣ်ကီၤသး ဟဲခီဖျိလၢကတံနီၤ တဲဝဲဒၣ်လၢသးကိး phone သးထဲး message ဒီးကတံလီၤ သးဆှၢန့ၢ်အီၤဝဲဒၣ်က့ ဒီးက့ယိၤန့ၣ်ထီၣ်ဘး 3 ကလီၢ်လၢကငါဝဲဒၣ်ပီၢ်ရီအဂီၢ်နီၤ တဲလဲၤတဲက့ၤဘျီဒုး ပှၤတဲအီၤဒီးဘၣ်မနုၤအဃိလီၤ မ့ၢ်ဧါ တၢ်သံကွၢ်အိၣ်ထီၣ်ဘၣ်မနုၤအဃိလီၤ နဘၣ်ဆှၢန့ၢ်အီၤက့ ခီပညီတၢ်ဂ့ၢ်န့ၣ် လၢသးနၢ်ဟူတဘျီဃီန့ၣ် သးလူၤ သး follow မ့ၢ်နီၤ သးသးကညီၤဘၣ်ကတံဘျီန့ၣ် သးဂုာ်ကျဲးစၢးဝဲဒၣ်ဒ်သိးလၢ သးက bring up ဝဲဒၣ်တၢ်မ့ၢ်တၢ်တီမ့ၢ် သးကထံၣ်န့ၢ်ဝဲဒၣ်တၢ်မ့ၢ်တၢ်တီအဂီၢ်န့ၣ် အခီၣ်ထံးခါသးထဲးအီၤ message န့ၣ် အတၢ်တထဲးသးဘၣ်တဘျုးသီညါခံသီသၢသီညါနီၤ ကတံန့ၣ် နာ်က့တၢ်တဂၤမ့ၢ်ကတံဧါ တမ့ၢ်ကတံဧါဒ်န့ၣ် အဝဲဒၣ်တၢ်ကစီၣ်တပာ်ဖျါဝဲဒံးဘၣ် နာ်က့ဘၣ်မနုၤဃိလဲၣ် တၢ်တုၤလၢတၢ်ဂ့ၢ်တခါဖျါထီၣ်ဝံၤလၢခီန့ၣ် ပှၤကိးစံးကဒီးဝဲဒၣ်ကတံအသီတဘျီအဃိန့ၣ် မ့ၢ်အကတဲပလံးတၢ်မနုၤတၢ်မတၤအီၤဒ်န့ၣ် တၢ်တပာ်ဖျါဝဲလၢတၢ်ကစီၣ်ပူၤဘၣ်နီၤ လၢတၢ်ပာ်ဖျါဝဲတရၢဒီး ပကတဲပၠးန့ၢ်လိာ်သး Racha တဂၤအံၤ တဲဝဲဒၣ်သးထဲး message ဒီးကတံနီၤ ဒ်သိးယတဲန့ၣ် ကတံမ့ၢ်တမ့ၢ်ဧါ မ့မ့ၢ်လၢ scammer ဧါ ပတယာ်တဘၣ်ဘၣ်နီၤ ဒ်သိးလၢသးကန့ၢ်ဝဲတၢ်မ့ၢ်တၢ်တီဂီၢ်နီၤနီၤ ဖဲနထဲး message ယၤထဲး message အိၣ် တဲဝဲဒၣ်ဘၣ်နီတမံၤဘၣ် နတၢ်ဂ့ၢ်တၢ်ကျိၤန့ၣ် ယကဆှၢန့ၢ်နၤက့လီၤ လၢနကငါဒၣ်ပီၢ်ရီအဂီၢ်နီၤ ဖဲဖဲန့ၣ် တၢ်ပိာ်မုၣ်ဂၤန့ၣ် တဲစ့ၢ်ကီးဝဲဒၣ်လၢ တကြၢးလၢသးကဘၣ်ဟံးဝဲဒၣ်တၢ်မၤဒ်တခါဘၣ်မ့ၢ်နီၤ ခီပညီ လပ်ငါ န့ၣ် ခီပညီဒ်သိးလၢပှၤ ပတဲသိး မကအု တၢ်ဂ့ၢ်အိၣ်တခါမ့ၢ်လၢဘၣ်ဃးဝဲဒၣ်လၢပှၤ special service နီၤ ဒ်သိးလၢတၢ် service လီၤဆီဆီတခါလၢနကလဲၤဘိန့ၢ်ပှၤသံး ပှၤမ့ၢ်မိၣ်သး မံဃုာ်ဒီးနၤန့ၣ် တဘၣ်မံ ပအိၣ်စၢ်ကဲန့ၣ်မ့ၢ်နီၤ အဝဲလၢကတံအထဲး message အကျါန့ၣ် တဲစ့ၢ်ကီးဝဲဒၣ်လၢ ယတကြၢးတူၢ်လိာ်တၢ်မၤက့ဘၣ်မ့ၢ်နီၤ ဖျါသးဒ်သိးလၢအီၤန့ၣ် အတူၢ်လိာ်န့ၢ်ဝဲဒၣ်တၢ်မၤတခါအံၤလၢအသကိးအဂီၢ်လၢတဲမိအဂီၢ်နီၤ တဲမိတမ့ၢ်သ့ၣ်ညါတၢ်နီတမံၤမ့ၢ်ဧါ အန့ၣ်ဖျါထီၣ်ဖဲန့ၣ်တခါနီၤ ဘၣ်ဒ်န့ၣ် အဝဲဒၣ်ဆှၢစ့ၢ်ကီးဝဲဒၣ် video clip လၢတၢ်ကဲထီၣ်သးလၢချံပူၤသ့ၣ်မတၤသ့ၣ်န့ၣ် အမ့ၢ်ဧါတမ့ၢ်ဧါဒ်န့ၣ် တၢ်တပာ်ဖျါဝဲဒံးဘၣ် Racha တဂၤစ့ၢ်ကီးဖဲ တၢ်ကကိးထံၣ်အီၤ အဝဲဒၣ်လၢပလံးကကိးလၢ video call မ့ၢ်ဘၣ်မနုၤဃိလဲၣ် အဝဲအိၣ်လၢဖုခီကီၢ်ဒီးအိၣ်လၢကီၢ်ပူၤဘၣ်နီၤ ခီပညီပှၤလၢအဆှၢအဝဲဒၣ်သးအိၣ်ဒီး evidence ကဲအံၤကဲနုၤသ့ၣ်တဖၣ်န့ၣ်ဧါ မုၢ်နံၤခံကတၢၢ် မ့တမ့ၢ်တၢ်မ့ၢ်တၢ်တီဘၣ်န့ၣ်မ့ၢ် တၢ်က ခီပညီတၢ်ကဖီၣ်စ့ၢ်ကီးအီၤသ့ဝဲဒၣ်န့ၣ်လီၤ ခီဖျိအမၤကမၣ်စ့ၢ်ကီး အဃိသတးန့ၣ်နီၤ ဒီပုၢ်ဝဲၢ်နီၤ အဝဲဒၣ် တၢ်ဂ့ၢ်တခါအံၤန့ၣ် အဝဲဒၣ်လီၤစ့ၣ်မုာ်စါဒိၣ်မးနီၤ ပှၤပိာ်ခွါတဂၤအံၤမ့ၢ်ဘၣ်နာ်အီၣ်ဧါ မ့ၢ်ဘၣ်နာ်အီၣ်ဖဲလဲၣ်တဂၤလဲၣ်န့ၣ် ပကကွၢ်လၢတၢ်ကစီၣ်လၢ ပှၤထၢလၢခံ တဲဝဲဒၣ်သးအိၣ်ဒီး video call လၢတ့ၢ်လီၤဆဲး ဒီးပလံးန့ၣ် ကကိးအီၤလၢ video call ဒီး အဝဲဒၣ်ကဘၣ်တၢ်သံကွၢ်သံဒိးအီၤ သမံသမိးအီၤဒီး ကယဲၢ်မ့ၢ်အတၢ်အုၣ်ကီၤသးသ့ၣ်တဖၣ်လၢအအိၣ်လၢကတံဆှၢန့ၢ်အီၤန့ၣ် အကဘၣ်ဒုးန့ၢ်ဝဲဒၣ်အဃိန့ၣ် တၢ်မ့ၢ်တၢ်တီန့ၣ်ကဟဲလီၢ်ခံပတီၢ်နီၤ ဘၣ်ဒ်န့ၣ် ပှၤတဲအီၤလၢခီပညီနလဲၤဟံးန့ၢ်ဝဲဒၣ်ကတံအ phone နီၣ်ဂံၢ်ကလီၤ နဆဲးအီၤန့ၣ် ဒီးနီၢ်ကီၢ်ဒီးပှၤနကဲ manager တဂၤန့ၣ် နကအိၣ်ဒီးန page နကအိၣ်ဒီးန profile ဒီး န information နအိၣ်န့ၣ် ပှၤဟးဃုနၤဘၣ်လီၤ ဆၢကတီၢ်ခဲလၢ Google ပူၤ internet ပူၤန့ၣ် ပှၤဟးဃုလိာ်သးဘၣ်လီၤမ့ၢ်နီၤ အဃိန့ၣ် သးထံၣ်န့ၢ်အီၤလီၤ အပျးလီၤဝဲစ့ၢ်ကီးဝဲဒၣ်ဒီးအ receipt နီၤ အပျးလီၤစ့ၢ်ကီးဝဲဒၣ်ဒီးအ receipt အံၤနီၤ ကွၢ်ဖဲအံၤ အဝဲဒၣ်မ့ၢ်ဝဲဒၣ် receipt လၢအဝဲဒၣ်ဆှၢဃီၤန့ၢ်ဝဲဒၣ်ကတံအစ့နီၤ လီၤလၢဝဲဒၣ်လၢစ့ယိၤန့ၣ် 3 ကလီၢ် 1 ကလးဒီး 470 ဘးန့ၣ်လီၤ. ဆှၢဃီၤဝဲဒၣ် မ့မ့ၢ်လၢ US dollar န့ၣ် 1 ကလးဒီး 150 US dollar. dollar နီၤ. ဘၣ်ဒ်န့ၣ် ဖဲအံၤ receipt န့ၣ် သုကကွၢ်ဝဲဒၣ်အိၣ်ဒီး လီၤတံၢ်လီၤဆဲးလီၤနီၤ. ဘၣ်ဆၣ်သနာ်က့ တၢ်လၢ receipt slip ကျါန့ၣ် အကဲဝဲဒၣ် တဘျီတခီၣ်ဆၢကတီၢ်ခဲအံၤ ပှၤတ့ထီၣ်တၢ်အတုၤအိၣ်ဒီဒူၣ်မ့ၢ်ဧါ, တၢ်ဂီၤခိၣ်မးပှၤမၤလၢအတုၤအိၣ်ဒံးမ့ၢ်ဧါ, passport မးအတုၤအိၣ်ဒံး တၢ်တရၢန့ၣ် တ့ထီၣ်အတုၤတမ့ၢ်တၢ်ကီတၢ်ခဲဘၣ်နီၤ. ပှၤတ့ထီၣ်သ့ကိးဂၤဒဲးလီၤ. လၢတၢ်ဂ့ၢ်ဒ်အံၤအဖီခိၣ်န့ၣ် တၢ်ကမၤလီၤတံၢ်ဝဲ case န့ၣ် ဒ်သိးယတဲတ့ၢ်အသိးန့ၣ် ပလံးန့ၣ် ကအ့ၣ် ကသမံသမိးဝဲဒၣ်တၢ်ပိာ်ခွါတဂၤအံၤလၢ video call န့ၣ်လီၤ. ဒီးတၢ်ကစီၣ်က update သးကဲလဲၣ် ပကအိၣ်ခိးကနၣ်ဒံး ဒီးခဲခဲအံၤန့ၣ် တၢ်ဂ့ၢ်တၢ်ကျိၤလၢပှၤထၢဝဲဒၣ်တၢ်အုၣ်ကီၤသးဖဲအံၤ မနုၤမတၤသ့ၣ်တဖၣ်န့ၣ် ပှၤတတဲအီၤလၢတၢ်ကစီၣ်ပူၤခဲလၢာ်ဘၣ်နီၤ. ဘၣ်မနုၤဃိလဲၣ် ဒ်သိးယတဲထီဘိလီၤ နမ့ၢ်တဲခဲလၢာ်နာ်က့န့ၣ် အခီပညီတအိၣ်ဘၣ် ကလဲၤဘၣ်ဒိဝဲဒၣ်လၢ court အဝဲတၢ်လၢပှၤကဘၣ်ဟံးတၢ်မူးတၢ်ရၢ်သ့ၣ်တဖၣ်န့ၣ် ကလဲၤဘၣ်ဒိဝဲဒၣ်သ့အဃိန့ၣ် ပှၤတဲအီၤခဲလၢာ်ဘၣ်နီၤ. အဃိသတးန့ၣ် ပကကွၢ်ဒီးပထိၣ်သယးက့ၤအီၤလၢတၢ် evidence တၢ်အုၣ်ကီၤသ့ၣ်တဖၣ်အံၤန့ၣ် မ့ၢ်ဒ်လဲၣ်ဒ်လဲၣ်ဒီး ပကစၢ်ဆိကမိၣ်ဆိပာ်စၢၤတနီၤနီၤ. ပဘၣ် waste ပထါလၢတၢ်ဂ့ၢ်တခါအံၤန့ၣ် ဒီဒူၣ်ဒီထၢညါနီၤ. ပှၤအါဂၤစ့ၢ်ကီးဆိကမိၣ် ပလံးန့ၣ် သံကွၢ်သံဒိးဝဲဒၣ်ပှၤဒီဒူၣ် သံကွၢ်သံဒိးဝဲဒၣ် ပှၤကညီလၢအကိာ်ပူၤန့ၣ် အိၣ်ဝဲဒၣ် 65 ဂၤလံနီၤ. ပှၤလၢအထံတၢ်မ့ၢ်ဂ့ၤ ပှၤလၢအဘၣ်ထွဲမ့ၢ်ဂ့ၤ ပှၤလၢအအိၣ်ဖဲန့ၣ်မ့ၢ်ဂ့ၤ ပှၤလၢမနုၤမတၤမ့ၢ်နီၤ ခဲလၢာ်ခဲဆ့န့ၣ် သမံသမိးဝဲဒၣ်ပှၤကညီန့ၣ် အိၣ်ဝဲဒၣ် 65 ဂၤလံနီၤ. အကန့ၢ်ဘၣ်တၢ်ဂ့ၢ်တၢ်ကျိၤဒီဒူၣ်လံမ့ၢ်နီၤ. အဃိသတးန့ၣ် မ့ၢ်တဂၤတဲယဲလဲၣ် တဂၤတဲယဲလဲၣ် ဘျီပှၤဟဲက့ၤကၠီးကဒါက့ၤတၢ်အုၣ်ကီၤသးသ့ၣ်တဖၣ်န့ၣ် မုၢ်နံၤခံကတၢၢ်န့ၣ် ပလံးကမၤဖှိၣ်က့ၤဝဲနီၤ. မ့ၢ်အမ့ၢ်တၢ်မ့ၢ်ဖဲလဲၣ်ခါလဲၣ် ဖဲလဲၣ်ခါလဲၣ်မ့ၢ်ဧါ. အဃိသတးန့ၣ် ပလံးဟီဒုးလဲၤဝဲဒၣ်ဒ်သိးလၢစဲအ့ၣ်အတၢ်မၤကွၢ် ဟီၣ်ခိၣ်အတၢ်မၤကွၢ်အဖီခိၣ်အသိးဒီး တဲဝဲဒၣ်လီၤလၢထီဘိလၢတၢ်ကစီၣ်ခဲခဲန့ၣ် အဝဲတဲဝဲတထံၣ်လီၢ်လီၢ်လီၤလၢ မ့ၢ်ဒၣ် accident လီၤနီၤ. တအါန့ၢ် accident ဘၣ် တၢ်ဂ့ၢ်တရၢအံၤနီၤ. တဲထီၣ်ဝဲတၢ်ညီညီဖိနီၤ. နကွၢ်လၢအဟူးထီၣ်လၢအခီၣ်ထံးလံၤလံၤ ပလံးတဒူၣ်န့ၣ် သုဆိကမိၣ် တၢ်သ့ၣ်တဖၣ်န့ၣ် အကြၢးမၤဝဲလၢအခီၣ်ထံးလံၤ ဟူးထီၣ်က့ၤလၢခဲခဲအံၤန့ၣ် မဃုထၢဘၣ်လၢနီတမံၤဘၣ်နီၤ. ဒ်သိးယတဲန့ၣ် ဘၣ်ဆၣ်သနာ်က့ ဃုဂ့ၤတဃုဂ့ၤ နဃုန့ၣ် ကိးညါန့ၢ်ဒံးလၢ နဃုနီၤကးဂ့ၤ နဃုဆိဂ့ၤ နဃုန့ၣ် ကိးညါန့ၢ်လၢတဃုနီတဘျီဘၣ်ဒံးနီၤ မ့ၢ်ဧါ. အဃိသတးန့ၣ် အဝဲအံၤဘၣ်ဃးဝဲဒၣ်ပှၤဂၤတဂၤရၤဆါနီၤ တဲဝဲဒၣ်လၢသးထဲးမ့ၢ်စ့ၢ်ဒီးကတံၤ သးဆှၢနီၣ်က့ယဲန့ၣ် ဒ်သိးသးကန့ၢ်ဘၣ်တၢ်မ့ၢ်တၢ်တီ ဖဲန့ၣ်န့ၣ်ဘျီဒ်န့ၣ် okay ခဲယဆှၢလီၤနၤက့လံ မနုၤမတၤ တဲဝဲဒၣ်ခဲခဲအံၤနာ်က့ ပကတံၤန့ၣ် တၢ်န့ၢ်ဘၣ်က့လံနီၤ တဲစ့ၢ်ကီးဝဲဒၣ်က့န့ၣ် အဃိန့ၣ် ကတံၤန့ၣ် နဟံးပှၤက့လီၤ ပှၤလီၢ်ကီတၢ်မ့ၢ်တၢ်တီနီၤ ဘၣ်တဲမ့ၢ်ဧါ. အဝဲတဲစ့ၢ်ကီးဝဲဒၣ် ဘၣ်ဒီးဆှၢန့ၢ်စ့ၢ်ဝဲဒၣ် video clip နီၤ video clip န့ၣ် သးတၢ်အိၣ်လၢပှဲၤလီၤန့ၣ် အတၢ်အ video တခါန့ၣ်မ့ၢ် အတၢ်ဂီၤမူ evidence တၢ်အုၣ်ကီၤသးတခါန့ၣ် အတံာ်တာ်ဝဲဒၣ် အယံၤန့ၣ် လၢ 5 မနံးညါမ့ၢ် တဲဝဲဒၣ် 5 မနံးညါစိၤဒီး မ့ၢ်တၢ်မနုၤလဲၣ် ပဘၣ်သးသ့ၣ်ညါက့ၤမ့ၢ်ယါနာ်က့ အဝဲသ့ၣ်တပျးဝဲ တဆှၢဝဲဘၣ် တပာ်ဝဲဘၣ် မ့ၢ်အကဒုးန့ၣ်တဘျီဃီလၢပလံၤဧါ ပတသ့ၣ်ညါဘၣ်နီၤ. အခီပညီ နဘၣ်ကလဲၣ်ကလဲၣ် နမ့ၢ်အဲၣ်ဒိးမၤတၢ်မ့ၢ်တၢ်တီန့ၣ် နဘၣ်လဲၤလၢတၢ်သိၣ်တၢ်သီလီၤ နဟးပျဲလီၤတဘျီဃီလၢ social media ပူၤန့ၣ် အဝဲအါထီၣ်မကၢလီၤမ့ၢ်ဧါ. နတချုးလၢနတဲပလံၤပှၤဘၣ်မူဘၣ်ဒါ နကလဲၤတဲဆိလၢတၢ်ကစီၣ်သန့န့ၣ် အခီပညီတအိၣ်က့ဘၣ်အဃိန့ၣ် အဝဲမ့ၢ်တဲဒၣ်ဒီးပလံၤဘျီန့ၣ် မ့ၢ်အကမၤဝဲကလဲၣ်ဟီ ပကအိၣ်ခိးကနၣ်ဒံး တဲဝဲဒၣ်သးတၢ်ဂီၤမူအိၣ်လၢကတံၤဆှၢန့ၢ်သးနီၤ မ့ၢ်ယၤတမ့ၢ်ယၤန့ၣ် ပကကွၢ်က့ၤ ပအိၣ်ခိးကနၣ်လီၢ်ခံနီၤ. အဃိန့ၣ် ပအိၣ်ခိး ပှၤကိးဂၤဒဲးအိၣ်ခိးလီၤ case ခါအံၤနီၤ ပကိးသူၣ်ပိၢ်သးဝးလီၤ မ့ၢ်ကလဲၣ်ကလဲၣ်မ့ၢ်ယၤ တၢ်လၢယတဲလဲၤတဲက့ၤန့ၣ် ပဘၣ်ယိၣ်လီၤထဲလီၤလၢတၢ်မ့ၢ်တၢ်တီမ့ၢ်ဖျါလီၤနာ်က့ တဘၣ်ယိၣ်ထဲလၢတၢ်ကဖံးသံကွံာ်အီၤလီၤနီၤ. ဒ်လဲၣ်ဒ်လဲၣ်ဒီပုၢ်ဝဲၢ် ပကအိၣ်ခိးကနၣ်နီၤ. ဒီးလၢတၢ်ဂ့ၢ်တနံၤညါအံၤ လၢယဘၣ်ဃးဒီးတဲမိတၢ်ဂ့ၢ်တၢ်ပိာ်ထွဲအီၤဒ်န့ၣ် ယ share န့ၢ်လိာ်သးပှဲၤပှဲၤအံၤ ယအဲၣ်ဒိးလၢဒီပုၢ်ဝဲၢ်န့ၣ် ကကွၢ်ဒီးကနၣ်ဝဲဒၣ် ထံထံတၢ်ပဲာ်ထံနီၤဖးမ့ၢ်ဂ့ၤနီၤ တၢ်မၤအသးဒီးတၢ်ကစီၣ်သ့ၣ်တဖၣ်တၢ်ပာ်ဖျါဒ်အံၤ အဖီခိၣ်န့ၣ်နီၤ ဒီပုၢ်ဝဲၢ် သုကစၢ်ဆိကမိၣ်ဂ့ၤတနီၤနီၤ ဒီးဒ်န့ၣ်လီၤ. ကနၣ်ဒီးပမ့ၢ်ထံၣ်လၢအဂီၤဒီးပကသ့ၣ်ညါဘၣ်စ့ၢ်ကီးနီၤ. ဒီးတၢ်အုၣ်ကီၤသးတခါဒီးတခါလၢတၢ်ပာ်ဖှိၣ်အီၤန့ၣ် နီၢ်ကီၢ်န့ၣ် အအိၣ်တဘျုးခါဒဲး အိၣ်ဒီဒူၣ်ဒံးနီၤ. ပထံၣ်ဝဲလၢ social media ပူၤဒီးဒီဒူၣ်နာ်က့န့ၣ် တၢ်ဒ်သိးပတဲလီၤနီၤ လီၤတံၢ်ဖဲလဲၣ်ခါ တလီၤတံၢ်ဖဲပတယာ်တဘၣ်ဘၣ်. တၢ်ကစီၣ်သန့ဟီဒီးယထၢဖှိၣ်တနီၤလီၤနီၤ တမ့ၢ်ခဲလၢာ်ဘၣ်. အိၣ်တနီၤလၢယတဲပၠးတနံၤညါအံၤန့ၣ်လီၤနီၤ ဒီပုၢ်ဝဲၢ်နီၤ. တၢ်ဘျုးတၢ်ဖှိၣ်လၢသုဒိကနၣ်တၢ်ကိးဂၤဒဲးနီၤ သုကနၣ်မံမုာ် ပှၤလၢမ့ၢ်အဲၣ်ဒိးသ့ၣ်ညါန့ၣ် share ပၠးန့ၢ်အီၤ share န့ၢ်ဝဲဒၣ်တၢ်ဂီၤမူတခါလၢအဝဲသ့ၣ်အိၣ်နီၤ. ဒီးတၢ်ဂ့ၢ်တၢ်ကျိၤလၢသုဘၣ်သးသ့ၣ်ညါမ့ၢ်အိၣ်မ့ၢ်ဂ့ၤန့ၣ် ယတဲစၢၤမ့ၢ်သ့န့ၣ် ယကတဲစၢၤဟ့ၣ် comment သ့နီၤ. အဃိန့ၣ် ပကထံၣ်လိာ်သးလၢလီၢ်ခံတဘျီ တၢ်ဘျုးဒိၣ်မးလီၤ.